ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်ဃဲၤပူယိယိဝဲတဖျၢၣ်နၤနီၤ. တၢ်တဖျၢၣ်န့ၣ် ယယုၢ်ဒီးခိၣ်တီလၢကၠီဘူၣ်ဂ့ၤ, ကၠီဘူၣ်ဂ့ၤနၤနီၤ. တၢ်လၢကၠီဘူၣ်ဂ့ၤတၢ်တဲတဖျၢၣ်ဒ် တမုာ်ထဲန့ၣ်တၢ်ဘၣ် လၢတနီၤနီၤအဂီၢ်ဒုး, ဘၣ်ဆၣ်သနာ်က့ဒီး အယၣ်သးမ့ၢ်တထုးဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢတၢ်ဒိတၢ်တဲာ်ဒီး အဘျုးအဖှိၣ်ဒီးအိၣ်ယဲၢ်တစဲးဖိတမှဲးဖိ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢကၠီဘူၣ်ဂ့ၤန့ၣ်လီၤနၤနီၤ. ပှၤတဲဝဲဒၣ်လၢညါလၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တၢ်တဲဝဲဒၣ်အိၣ်ဒီးသထ့မုၣ်ပှၢ်သထ့ဖုပှၢ်ခံဂၤနၤနီၤ. သထ့မုၣ်ပှၢ်သထ့ဖုပှၢ်ခံဂၤန့ၣ် တၢ်တဲဖဲသဝီတဖျၢၣ်န့ၣ်အပူၤဒီး ကဲဒၣ်ပှၤကညီလၢပှၤကဲဒိၣ်ကဲထီလၢကတၢၢ်လီၤ. ဘၣ်ဆၣ်သနာ်က့န့ၣ် ကဲဒၣ်သထ့လၢသူၣ်ဂ့ၤသးဝါ, ဖဲဒူပူၤသဝီပူၤ ပှၤဒူဖိသဝီဖိန့ၣ် အါတက့ၢ်လၢမၤစၢၤဝဲဒၣ်က့ၤ, အဟီၣ်ခိၣ်လီၢ်ဒီးအိၣ်ဒီဒူၣ်ဒီထၢ, တနီၤနီၤလၢဟီၣ်ခိၣ်လီၢ်တအိၣ် မနၤတအိၣ်ဒီး အဝဲဟ့ၣ်လီၤဝဲဟီၣ်ခိၣ်လီၢ်လၢပှၤကအိၣ်ခိးလီၤလီၤဝဲန့ၣ် တဆါငါလီၤဝဲက့ၤဘၣ်. ဒီးလၢအဟံၣ်ပူၤဃီပူၤန့ၣ် တၢ်တဲဒၣ် အိၣ်ဒၣ်ဒီးဟံၣ်ဖးဒိၣ်တဖျၢၣ်တပြံဘၣ်, ဟံၣ်သ့ၣ်ပၣ်န့ၣ်ဂီၤကၠီကျါနၤ, အိၣ်ဒီးအပျဲၢ်မုၣ်အီၤဒီးအိၣ်က့ၤ, အပျဲၢ်ခွါဒီးအိၣ်က့ၤ, အပျဲၢ်န့ၣ်အိၣ်လၢအဂၤလၢအဆံ အဆံဘျဲၣ်ဘျဲၣ်ညါ. ပကတဲဒ်သိးလၢညါလၢပျၢၤဒီး ပကတဲလၢကုၢ်သ့ၣ် ပတဲလၢသ့ၣ် တၢ်မ့ၢ်ပကတဲဖဲအခ့အပှၤအပျဲၢ်အဘီၣ်တၢ်လီၤ. အဃိန့ၣ် သထ့မုၣ်ပှၢ်သထ့ဖုပှၢ်ခံဂၤန့ၣ် ဒ်သိးလၢအပျဲၢ်မုၣ်သ့ၣ်မတၤတနီၤနီၤလၢအဝဲဒၢထီၣ်အဖိဆံးမ့ၢ်အိၣ်န့ၣ် ပှၤအဝဲသူၣ်ခုသးခုစၢၤဝဲဂ့ၤမး, မၤစၢၤဝဲဘၣ်ဃးလၢ ဆ့ကူဆ့ကၤဖိတၢ်အီၣ်တၢ်အီဖိန့ၣ် ပှၤဟ့ၣ်လီၤဝဲဒ်သိးအကစၢ်ဟံၣ်ဖိဃီဖိယလီၤ. တၢ်မၤဝဲသ့ၣ်နီၢ်ဒီမါဝၤခံဂၤန့ၣ် တၢ်တဲအစးထီၣ်မ့ၢ်လၢအဲၣ်လိာ်သးထီၣ်ပှၢ်န့ၣ် ပတုၤလၢအညၣ်ပှၢ်ထီၣ်အမါတၢ်န့ၣ် ကအိၣ်ဒၣ်နံၣ် 30 ဘျဲၣ်ဘျဲၣ်လံ, 34, 35 လံ. မ့မ့ၢ်လၢအဝၤဒီးကဘၣ်ဒၣ်နံၣ် 40 ဧါ, 41 နံၣ် 42 နံၣ်, ပှၢ်န့ၣ်အမါန့ၣ် ပှၢ်ဒၣ်ဘီအနံၣ်ဒီဆံညါက့ၤ. အဃိန့ၣ် ပှၢ်နီၢ်ဒီမါဝၤခံဂၤန့ၣ် ပှၢ်ဖိတဝဲတအိၣ်နီတဂၤဘၣ်န့ၣ် ပီၣ်လိာ်သးတၢ်ဖးယံာ်လံဒီး တဘျီန့ၣ် တၢ်တဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်ဘၣ်တနံၤန့ၣ် အမါန့ၣ်ပှၢ်ဆ့ၣ်နီၤတဲသကိးတၢ်ဒီးအဝၤနၤဧၢ, တဘျီန့ၣ်အဝဲတဲဝဲအဝၤန့ၣ် တမ့ၢ်ဘၣ်ပှၤဖုပှၢ်ဧၢ, မ့မ့ၢ်လၢနၤဒီးယၤခံဂၤဒီး ပှၤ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  ပထီၣ်ပှၢ်တၢ်ဒီး အနံၣ်ယံာ်အလါအါမးလံ, ဒီးပဒံၣ်တအိၣ်ပဖိတအိၣ်နီတဂၤ ပကမၤဒ်လဲၣ်, ဒီးခါဆူမဲာ်ညါပသးမ့ၢ်ပှၢ်တၢ်ဘျီဒီး ပအဲၣ်ဒိးအိၣ်ဒီးပစၢၤပသွဲၣ်တဂၤက့ၤ. အအံၤဒီးပှၤထီၣ်ပှၢ်လၢပလီၢ်ခံသ့ၣ်မ့ၢ်ဂ့ၤ, ဖိသၣ်လၢပလီၢ်ခံသ့ၣ်မ့ၢ်ဂ့ၤန့ၣ် ဒီးထီၣ်ဒံၣ်ထီၣ်ဖိ, ပအိၣ်ဒီးဖဲသဝီတဖျၢၣ်အပူၤဒီး တၢ်ကိၢ်တၢ်ဂီၤလၢကျိၣ်ဖိစ့ဖိတၢ်အီၣ်တၢ်အီဒီးတအိၣ်ဘၣ်. သူၣ်ကိၢ်သးဂီၤလၢဒံၣ်လၢဖိဖိလံၤခါအံၤ တအိၣ်ဘၣ်ခါအံၤမၤကလဲၣ်နၤ. တဘျီန့ၣ်အဝၤတၢ်တဲမၤဘၣ် ပိာ်မုၣ်ပှၢ် ပဂုာ်ကျဲးစၢးဒုး ပဂုာ်ကျဲးစၢးလဲၤလိၤ, ပဒံၣ်တအိၣ်ပဖိတအိၣ်နီတဂၤ, ဟံၣ်ပူၤဃီပူၤဒီး အိၣ်ကနဲတၢ်သူၣ်ဖှံသးဖှံလီၤ, ဒူပူၤသဝီပူၤဒီး ဒ်သိးလၢတၢ်တၢထီၣ်တၢလီၤသ့ၣ်မတၤတအိၣ်ယံၤဘၣ်. တၢ်မၤဒ်သိးလၢအဝဲသ့ၣ်သ့ၣ်ခံဂၤန့ၣ် အဂီၢ်န့ၣ် လီၤသယုၢ်လီၤသညိခီဖျိလၢဟံၣ်ပူၤန့ၣ် အကစၢ်ဖိတအိၣ်ဘၣ်ဒီး တထံၣ်လၢဖိသၣ်စံၣ်ထီၣ်ဃ့လီၤက့န့ၣ် တအိၣ်ယံၤဘၣ်. တဘျီန့ၣ် ဘၣ်တနံၤန့ၣ် အမါတဲကဒီးန့ၣ် တၢ်တဲအီၤပှၤဖုပှၢ် မ့ၢ်က့န့ၣ်ဒီး ဒ်လဲၣ်ဒ်လဲၣ်မ့ၢ်ပလဲၤဃ့ကဒီးလၢတၢ်ထံတၢ်တီကစၢ်ဒီးဧါ. အဝၤတဲအီၤဒီး မ့ၢ်ဘၣ်သးလဲၤဃ့ဒီးလဲၤဃ့သ့ ပိာ်မုၣ်ပှၢ် သးဝဲသးတလဲၤဃ့ညီလၢၤဘၣ်. ဘၣ်ယၤပှၤနဲၣ်န့ၣ် ပကျဲဒ်အကလုာ်ကလုာ်ညါ ပလဲၤဃ့လၢတၢ်ထံတၢ်တီကစၢ်အိၣ်က့ၤ ပလဲၤလၢသရၣ်သမါအိၣ်က့ၤ ပလဲၤမၤညါကလုာ်ကလုာ်, တထံၣ်လၢပဒံၣ်ပဖိတအိၣ်နီတဂၤဘၣ်. ဘၣ်ဒီးတၢ်အံၤပတၢ်ဟဲဝံၤလၢပကစၢ်လီၤဒီး အမါတၢ်မ့ၢ်န့ၣ် ဒ်လဲၣ်ဒ်လဲၣ် ခဲအံၤပလဲၤမၤဘူၣ်မၤဘါလၢသီခါဖၠၣ်နီၤ တၢ်တဲအီၤ ဘၣ်သ့ၣ်ဒီးခါဆူမဲာ်ညါဒီး တၢ်မ့ၢ်သူၣ်ကညီၤသးကညီၤပှၤဒီး ပအဝဲဒၣ် ကန့ၢ်ဘၣ်ပဖိတဂၤယါ. န့ၣ် ဒီမါဝၤခဲန့ၣ် တဲသးဘၣ်နၢ်မးဒီး ခဲမုၢ်ဆ့ၣ်န့ၣ် မ့ၢ်လွဲၢ်ဒီးလွဲၢ်သ့. တဘျီန့ၣ် ပမ့ၢ်တဲကဒီးလၢဖုၣ်န့ၣ် မၤကဒီးမုၢ်ဝါထီၣ်ကဒီးတဂီၤန့ၣ် အပျဲၢ်မုၣ်သ့ၣ်န့ၣ် တၢ်တဲပှၤကတဲာ်ကတီၤန့ၢ်မး တၢ်အီၣ်တၢ်အီကသူဟီၣ်ဘီၣ်လံ လၢကလဲၤမၤဘူၣ်တၢ်လၢသီခါဖၠၣ်န့ၣ်နၤ. တဘျီန့ၣ် တုၤလၢကတဲာ်ကတီၤထီၣ်သးဝံၤဒီး အပျဲၢ်မုၣ်န့ၣ်ပျးထီၣ်ခံန့ၣ် အိၣ်သၢဂၤလွံၢ်ဂၤ ဒီးပိာ်ခွါန့ၣ်အိၣ်တဂၤခံဂၤက့ၤ လဲၤထီၣ်ကၠီဝဲမ့ၤဖိထံဖိ လဲၤထီၣ်ကၠီန့ၣ်သီခါဆိန့ၣ် လၢသီခါဖၠၣ်န့ၣ် တၢ်တဲဝဲဒၣ် လဲၤထီၣ်တုၤန့ၣ် မၤဘူၣ်မၤဘါတၢ်ဝံၤန့ၣ် မၤစၢၤကဒီးဝဲပှၤဒူဖိတဝီဖိလၢစုတဲာ်ခီၣ်ထံးန့ၣ် ပှၤတပျၢၤတပျၢၤဒီမါဝၤခံဂၤန့ၣ် တဒီနံၤ ပတုၤလၢမုၢ်ဃ့လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ် ဘူးထီၣ် 4 နၣ်ရံၣ်ဘျီဒီး ပှၤမၤစၢၤတၢ်ဝံၤညါယလၢနၤ, တုၤလၢဝံၤလီၤဒီး သထ့မုၣ်ပှၢ်ဒီးသထ့ဖုပှၢ်န့ၣ် ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ ဘူးကတုၤဖဲဟံၣ်ပူၤန့ၣ် ပှၤစံၣ်ထီၣ်စံၣ်လီၤဒီး သီၣ်ပၢလၢလၢပၢ်လၢ်လၢ်, ဒီးသထ့ဖုပှၢ်တၢ်ဘျီ, သုမၤမနုၤလီၤဒၣ်န့ၣ် သီၣ်ပၢလၢလၢပၢ်လၢ်လၢ်တၢ်လဲၣ်. တဘျီန့ၣ် အပျဲၢ်မုၣ်န့ၣ်ဟဲထီၣ်လံ, ကဲတၢ်တဲအီၤ သ့ၣ်ခိၣ်မုၣ်ပှၢ် သ့ၣ်ခိၣ်ဖုပှၢ်ဧၢ, အံၤဒုးမၤတဘၣ်လၢၤဘၣ်, အံၤနပျဲၢ်မုၣ်လၢအဒံးအဖိကအိၣ်ဖျဲၣ်လီၤ, တၢ်အံၤပှၤဟီၣ်ကိးပသူလဲၤလိၤနၤ, ဟါ, မ့ၢ်အီၤ, ဝ့ၢ် တဘျီန့ၣ်ကွၢ်ဃီအမါန့ၣ် ပိာ်မုၣ်ပှၢ်ဧၢ, နလံလဲၤစံၣ်ကိးန့ၢ်ဖံဝီစွဲတထံၣ်လဲၣ်ဒီး နဖိဒိၣ်မုၣ်လ့တဂၤဘၣ်ဒီးအဖိကိးဖျဲၣ်လီၤ. လ့တဂၤဒီး ဖဲမဟါတလါခံလါန့ၣ် အဝၤလီၤအုးသံလၢထံဒီး အိၣ်ထီၣ်က့ၤအီၤတဂၤလီၤ ခါအံၤမ့ၢ်အိၣ်ဖျဲၣ် န့ၢ်ညီတန့ၢ်ညီဒီး ကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်မးတလီၤမၢ်ဒံးဘၣ်. အံၤ လဲၤစံၣ်ကိးန့ၢ်ဖံဝီစွဲတထံၣ်တၢ်တဲအီၤ. ပှၤသထ့မုၣ်ပှၢ်နာ်က့သ့ၣ်တၢ်တဲဝဲဒၣ် ပှၤဟ့ၣ်လီၤသးသပှၢ်ကတၢၢ်ယဲ, မ့ၢ်ဘၣ်ဃးလၢသူၣ်ဂ့ၤသးဝါဒီးသူၣ်ဂ့ၤသးဝါတပှၢ်နၤ ဒီမါဝၤခံဂၤအံၤ. တဘျီန့ၣ်အမါန့ၣ်လဲၤစံၣ်ဝဲန့ၣ် လဲၤစံၣ်ညါတူၢ်တူၢ်တူၢ်လဲၤတုၤလၢဖံဝီစွဲဟံၣ်ခီၣ်ထံးလီၤဒီး ပှၤမ့မ့ၢ်လၢအဝၤန့ၣ် က့ၤထီၣ်လၢဟံၣ်ပူၤန့ၣ် က့ၤမၤစၢၤဒီးတၢ်လၢစုထံးခီၣ်ထံးန့ၣ်, ဘၣ်မနုၤဃိလဲၣ်မၤစၢၤဒၣ်ဒ်သိးလၢပှၤဖိဆံးအိၣ်မနၤအိၣ်သ့ၣ်မတၤမၤစၢၤဒၣ်န့ၣ်, အဝဲသ့ၣ်သ့ၣ်ခဲန့ၣ် မုၢ်လၢ်ဒီးခါဆူမဲာ်ညါဒီး တၢ်မ့ၢ်သူၣ်ကညီၤသးကညီၤဒီးတၢ်ကဟ့ၣ်အဖိတဂၤဧါ. တဘျီန့ၣ်မ့ၢ်ဘၣ်ဃးသထ့မုၣ်ပှၢ်လဲၤတုၤန့ၣ် လၢကိးဝ့ဖံ, ဝ့ဖံဧၢ, ပှၤဖံဧၢ, တဲယဲလၢအဖိဒိၣ်မုၣ်လၢသးဟံၣ်တဂၤန့ၣ် ယဖိကိးဖျဲၣ်လီၤ လဲၤမၤစၢၤတထံၣ်နၤဖံတဲဝဲ. အီ မ့ၢ်အီၤ, ဖံကလဲၤခါလီၤ ဖံကလဲၤခါလီၤ ဖံတဲ. တဲကတၢၢ်န့ၣ် ဖံဝီစွဲန့ၣ် ဝံၤဒၣ်ဒီးထၢၣ်တဖျၢၣ်ဖိ စံၣ်ဒီးတလွဲၢ်န့ၣ် သထ့မုၣ်ပှၢ်ဟဲက့ၤစံၣ်ဒီးတၢ်မဲာ်ညါန့ၣ် တူၢ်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  ဟဲက့ၤစံၣ်ဒီးကွၢ်လီၢ်ခံဒီး ဖံဝီစွဲဒီးအိၣ်ဖးယံၤဒီး အဝဲသူၣ်က့သးပှၢ်တၢ်ဟးဒီးကရၢဒီးကရၢဒီးတၢ်ပှၤကညီ 70 ဘျဲၣ်လံ. ကစံၣ်ဒ်သိးပှၤဒိၣ်ထီၣ်သီပှၤညါဘီၣ်ယီၤဒီး စံၣ်ဝဲတပ့ၤယံၣ်ဘၣ်. ဒီးသထ့မုၣ်ပှၢ်န့ၣ် ဟဲက့ၤစံၣ်ကဒီးလီၢ်ခံဒီး တူၢ်တူၢ်ဖျီၣ်ဖံတဲဝဲ နမၤကဘှၢတၢ်လဲၣ် လၢန့ၣ်ဒီး ပှၢ်မၤပ့ၢ်လီၤယံၤသံအီၤသ့ဒၣ်န့ၣ်. ဒီးတၢ်လံၤဒီး ပှၢ်နၤ ဖံဒ့ဟးဖျဲၣ်တမီၣ်အံၤလၢ ဖံဒ့စံၣ်တပ့ၢ်ဘၣ်, ဖံဒ့သူၣ်က့သးပှၢ်အံၤဒီး စုကမဲာ်ခီၣ်ကမဲာ်တဂ့ၤဘၣ်. သ့ၣ်ခိၣ်မုၣ်ပှၢ်ကွၢ်ဃီၤဃဲးဃဲး မ့ၢ်န့ၣ် မံမံမံဖံ, ပအုးထီၣ်နၤ ယဲဒၣ်ယကပၢထီၣ်လိာ်ညီနၤထံၣ်ဧါ. ပှၢ်ဖံသးပှၢ်န့ၣ် အါတိၢ်အါနၢ်က့ၤ, ဒီးတၢ်တဲအီၤတၢ်လံၤမုၣ်ဧၢ, နကဲဒၣ်သထ့မုၣ်ပှၢ် နကဲဒၣ်လၢတၢ်ခိၣ်တၢ်နၢ်လံဒီး နပုၢ်ဝဲဒီးဖျါဃံလၤပၠးလဲၣ်နၤ. အါ, တဃံတလၤဘၣ်န့ၣ် တဘၣ်တၢ်နီတမံၤဘၣ်ဖံဧၢ, ပှၤသးသမူလၢန့ၣ်အရ့ဒိၣ်, တဲကတၢၢ်န့ၣ် ဖးဖျဲးပုၢ်ထီၣ်ဖံသးပှၢ်န့ၣ်, ဖံသးပှၢ်န့ၣ် အိၣ်လၢသးဝဲ, ပှၤနီၢ်ဒီမါဝၤခံဂၤဒီး ဟ့ၣ်လီၤသးသပှၢ်ကတၢၢ်, သူၣ်ဂ့ၤသးဝါဂ့ၤမး, တၢ်ကြၢးလၢကဘၣ်ဟ့ၣ်အီၤဒ်အဖိတဂၤယဲ, တၢ်တဟ့ၣ်အီၤနီတဘျီဘျီဘၣ်, မ့ၢ်လၢညါတဃၣ်မ့ၢ် တၢ်ဘူၣ်တၢ်ချံတအိၣ်ဘၣ်ဃီ. တဘျီန့ၣ်က့ၤ က့ၤစံၣ်က့ၤစံၣ် ပှၢ်သထ့မုၣ်ပှၢ်န့ၣ် အဂံၢ်ဖးဆူညါက့ၤ, ဟဲက့ၤတပှၢ်တၢၢ်န့ၣ် ကပၢၤပြိကန့ၢ်ခးခိၣ်တၢ်ဃံဆူၣ်ဖုရူဖးရါကၠီ က့ၤတုၤဖဲဟံၣ်ခီၣ်ထံးလီၤဒီး ပာ်လီၤဖံသးပှၢ်န့ၣ် ဖံသးပှၢ်န့ၣ် လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်တုၤဖဲဟံၣ်ပူၤလီၤ ကဲကဲ ဖိသ့ၣ်လံၤသ့ၣ်ဧၢ, သုချီထီၣ်ဝဲဒၣ်ထံချီနိချီ ကသံၣ်ကပၣ်ဝံၤလံဧါတဲဝဲ. ပှၤတဲဝံၤလၢာ်လံဖံဧၢတဲဝဲ အိၣ်ထီၣ်က့ၤနၤလီၤတဲဝဲ လဲၤဒံးကွၢ်တဘျီထံး. ပှၤလၢန့ၣ်ဟီၣ်ကိးပသူလၢာ်လီၤ, ဟီၣ်ကိးပသူလၢတၢ်ပှၤမုၣ်န့ၣ် ပှၢ်မဲာ်ထံလီၤမဲာ်နိလီၤ. တဘျီန့ၣ်ဖံဝီစွဲလီၤန့ၣ် ကဲကဲကဲ တၢ်တဲအီၤတၢ်လံၤမုၣ်ဧၢ, ပာ်ဆူၣ်သးတစဲးဖိ ပာ်ဆူၣ်သးတစဲးဖိ ဖံတၢ်ဖံဟဲတုၤလံ, ဒ်လဲၣ်ဒ်လဲၣ် ဖံကဖီကွၢ်တဘျီထံး. ပှၤဖီလီၤဖဲတၢ်ပိာ်မုၣ်န့ၣ်ဟၢဖၢန့ၣ် တၢ်ပိာ်မုၣ်န့ၣ်ကိးပသူညါဘၣ်န့ၣ် အဖိန့ၣ်အိၣ်တၢတၢတဂၤယဲန့ၣ် ပှၤလၢအဂီၢ်ဒီးတၢ်ဘၣ်ဃဲတစဲးဖိနၤ ပှၤကညီလၢအဖိအိၣ်ဖျဲၣ်တညီဘၣ်သ့ၣ်တဖၣ်န့ၣ် ပှၤတၢ်တဲကပၢၤပြိကန့ၢ်ခးန့ၣ် ပှၢ်ဖံဝီစွဲသ့ၣ်မၤလၢထံအူထံပီ ပကတဲမၤလၢထံသးဆူၣ်အမနၤသးဆူၣ်အ ပှၢ်တၢ်တဲအီၤတၢ်လံၤမုၣ်ဆူၣ်ဒိၣ်နၤ တပျၢၤ တပျၢၤတပျၢၤဝဲဒၣ်သပှၢ်ကတၢၢ်န့ၣ် ပှၤစးထီၣ်န့ၣ် အဟၢဖၢဆါလၢမုၢ်ဘၣ်လီၤန့ၣ် ပၢၢ်တုၤလၢမုၢ်နၤခီ 8 နၣ်ရံၣ် 9 နၣ်ရံၣ် နၣ် 10 မးဒီး အဖိန့ၣ်ပိာ်အိၣ်ဖျဲၣ်လီၤနၤ, အဖိအိၣ်ဖျဲၣ်ဘၣ်လၢပိာ်ခွါဖိန့ၣ် ဟီညါ ဝီလံ. တဘျီန့ၣ်မ့ၢ်ဘၣ်ဃးလၢတၢ်ပိာ်မုၣ်န့ၣ် ဖိအိၣ်ဖျဲၣ်န့ၣ်ဒီးအသွံၣ်လီၤလူဖျါန့ၣ် သွံၣ်လီၤလူအါဒီးကိးတၢ်ဆူးတၢ်ဆးယဲနၤက့, ခံမံၤတမံၤတၢ်မဟါတလါခံလါန့ၣ် အဝၤသံသဒၣ်အီၤတယံာ်န့ၣ်က့ဘၣ်, အဝၤန့ၣ်လီၤအုးလၢထံဒီး အတၢ်သံသဒၣ်န့ၢ်ခံလါဒံး အဖိအိၣ်ဖျဲၣ် အဖိအိၣ်ဖျဲၣ်န့ၣ် ပှၢ်ကစၢ်ဒီးမၤတပ့ၢ်လၢၤဘၣ်, ကွၢ်တၢ်ဖံဝီစွဲမဲာ်သၣ်န့ၣ် ဟဲ ဖံဧၢ, အံၤဒ်ယမၤတပ့ၢ်လၢၤဘၣ်, ဖံဒ်လဲၣ်ဒ်လဲၣ် အံးထွဲကွၢ်ထွဲန့ၢ်သးဖိခွါတဂၤထံၣ်မး, ဒီးတၢ်တဲအီၤတၢ်လံၤမုၣ်, ဒ်လဲၣ်ဒ်လဲၣ် ပာ်ဆူၣ်နသးတစဲးဖိသ့နၤဖံတဲ, ပာ်ဆူၣ်သးနာ်က့သ့ၣ်မၤတပ့ၢ်လၢၤဘၣ်, တဲကတၢၢ်ဒီးအသးထၢဖျဲးဒီးသံဝဲဒၣ်နၤ, တုၤလၢသံလီၤဒ်န့ၣ် ပှၤသထ့မုၣ်ပှၢ်ဟဲလီၤလံ, ဟဲလီၤဖျီၣ်ဖံတဲဝဲဒၣ်, ဖိအိၣ်ဖျဲၣ်လီၤလံဧါ, အိၣ်ဖျဲၣ်လီၤလံ တၢ်တဲအီၤတၢ်လံၤမုၣ်, အပိာ်ခွါဖိပိာ်ခွါဖိ, ဒီးလၢအမိၢ်မး အမိၢ်ဒီးတၢ်တမူလၢၤဘၣ်, ဒီးဖိဒိၣ်မုၣ်အတပာ်ဆူၣ်အသးလဲၣ်တၢ်အံၤဒီး, ဖံဝီစွဲနာ်က့သ့ၣ်တၢ်တဲအီၤတၢ်လံၤမုၣ် မၤဘၣ်ဘၣ်နတဲလၢအမိၢ်နာ်က့သ့ၣ်တၢ်မိၢ်ဒီး တမ့ၢ်လၢအဲၣ်ဒိးသံယဲဘၣ်, တၢ်ဒီးအသွံၣ်လီၤလူအါဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီးဂံၢ်လၢာ်အိၣ်တူၢ်ပၠးတၢ်ဆူးတၢ်ဆါယဲ ကစၢ်မၤတပ့ၢ်ဘၣ်ဒီး သးသမူဟးထီၣ်လီၤ. ဘျီကွၢ်လီၤဝဲဃဲးဃဲး ကွၢ်လၢဖိသၣ်န့ၣ်သးကညီၤညါ အတၢ်ဟီၣ်ညါအီၣ်အီၣ်အီၣ်န့ၣ်, ဖံဝီစွဲကွၢ်ထီၣ်ဝဲဒၣ် သထ့မုၣ်ပှၢ်န့ၣ်မဲာ်သၣ်န့ၣ် ကဲတၢ်တဲအီၤ ဖံလံၤမုၣ်, နတဲဒ်ဖိသၣ်ကမၤယဲလီၤဖံတဲ, ဒီးဖံမ့ၢ်ဘၣ်ကွၢ်ဒီးဖံကွၢ်ပ့ၢ်ဘၣ်နၤ ကနဲဖံအိၣ်တဂၤမးန့ၣ် ပှၢ်ဖံမၤမးတပ့ၢ်ဘၣ်ဒီး နဆိကမိၣ်ဆိကမးယဲလီၤဖိသၣ်တဂၤအံၤ, သုခံဂၤဒီးသုထီၣ်ပှၢ်တၢ်ဖးယံာ်လံဒီး သုဒ့ၣ်တအိၣ်သုဖိတအိၣ်နီတဂၤ. အဝဲတဲလီၤဒီးတၢ်ဒီမုၣ်အခံန့ၣ် အီၣ်ဘၣ်ဝဲန့ၣ် အမါန့ၣ်ကၠီၤထီၣ်ဝဲတၢ်ပိာ်ခွါဖိသၣ်န့ၣ်, ကၠီၤထီၣ်တၢ်ပိာ်ခွါဖိခံဂၤန့ၣ် တဂၤလီၤန့ၣ် လဲၤလၢအဝၤန့ၣ် တၢ်တဲအီၤကဲပိာ်ဖုပှၢ်, မ့ၢ်ဘၣ်ဃးဒီးနပျဲၢ်မုၣ်လံန့ၣ်ဒီး အတၢ်လွဲၢ်လံ အိၣ်တ့ၢ်က့ၤအဖိခွါတဂၤလီၤ. အအံၤအမ့ၢ်နဆိကမိၣ်ဆိကမးယလဲၣ်, တၢ်ဖိသၣ်တဂၤဒီး အမိၢ်တအိၣ်အပၢ်တအိၣ်လၢၤဘၣ်ဒီး မ့ၢ်ပဘၣ်ကွၢ်ဖိက့ၤအီၤက့ၤန့ၣ်ဟါ, ခံမံၤတမံၤန့ၣ် ပထီၣ်ပှၢ်တၢ်နံၣ်ပှဲၤလါပှဲၤဒီး ပဖိတအိၣ်နီတဂၤယဲၢ်ဘၣ်, ပဂုာ်ကျဲးစၢးဖျဲၣ် ပဂုာ်ကျဲးစၢးဖိတအိၣ်နီတဂၤဘၣ်, ဘၣ်ကွၢ်ဖိလိာ်ညါတဟံၣ်ဧါ တၢ်တဲအီၤ. အဝၤဒီးတတဲပိာ်တဲအါတၢ်ဘၣ် အမါမ့ၢ်ဝံၤန့ၣ်ဝံၤလီၤ. ဒီးသ့ၣ်ညါတၢ်တဲအီၤပိာ်မုၣ်ပှၢ် ခံမံၤတမံၤဒီးဂ့ၤတမံၤယဲၢ်, ဘၣ်မနုၤပဖိတအိၣ်နီတဘျီဘျီဒီး ပကမၤလိာ်ညါတၢ်တဂၤသ့ ပမ့ၢ်အံးထွဲကွၢ်ထွဲအီၤဒီး ကဒိၣ်ထီၣ်ထီထီၣ်ဒီးကကဲထီၣ်ပစၢၤပသွဲၣ်န့ၣ်, တၢ်တဲဖဲန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်ဖိသၣ်န့ၣ် ယုၢ်တၢ်မံၤလၢ ကၠီဘူၣ်ဂ့ၤ, ကၠီဘူၣ်ဂ့ၤနၤ. ခီဖျိန့ၣ် ယုၢ်အကၠီဘူၣ်ဂ့ၤန့ၣ် သထ့မုၣ်ပှၢ် သထ့ဖုပှၢ်ဒီးဆၢမုၢ်လၢ်လၢခါဆူညါန့ၣ် ကကဲဒၣ်ပှၤကညီအိၣ်ဒီးတၢ်ဘူၣ်တၢ်ချံ, တၢ်ဘူၣ်ဝံၤဒီးတၢ်ဘူၣ်လၢအဂ့ၤ ဒီးကဲဒၣ်ဖိသၣ်လၢသူၣ်ဆးသးဆးသူၣ်ဂ့ၤသးဝါ. တဘျီန့ၣ် တၢ်တဲလၢ ဒိၣ်ထီၣ်ဝဲတနံၤဘၣ်တနံၤ, တသီဘၣ်တသီနၤ, ပှၤမ့မ့ၢ်လၢအပျဲၢ်မုၣ်န့ၣ် ကကဲပှၤ ဘၣ်ဘံစံၤလဲၤလိာ်နၤ, ဒီးတချုးတဒါဘၣ်ဒီးဖိဒံဖိသၣ်ကကီတၢ်ဖံးတၢ်မၤတခီ ပှၤသထ့မုၣ်ပှၢ်သထ့ဖုပှၢ်ဒီးဟ့ၣ်လီၤသးလဲၤလိာ်. သ့ၣ်ညါလၢဖိသၣ်န့ၣ် တၢ်န့ၣ်တကွၢ်ဘၣ်နီတဘျီဘျီန့ၣ် လၢဂီၢ်န့ၣ် တကွၢ်ဘၣ်ကီခီခဲခဲလီၤ. ဘၣ်ဆၣ်သနာ်န့ၣ် ဟ့ၣ်လီၤသးသပှၢ်ကတၢၢ်, တၢ်လိၣ်အီၣ်မနုၤလဲၣ် လိၣ်အီၣ်မနုၤလီၤ. ပှၤမၤစၢၤတၢ်ဖဲညါ, အတၢ်ဒိၣ်ထီၣ်ဒ့ယံာ်ဒ့ဒိၣ်ထီၣ်, ဒ့ယံာ်ဒိၣ်ထီၣ်တၢ်န့ၣ်တနံၣ်ခံနံၣ်လီၤန့ၣ် တၢ်ကျၢၤထီၣ်ကယီကယီလံ ကိးမိၢ်ကိးပၢ်ဘၣ်လံနၤ. တၢ်မၤဘၣ်ဆၣ်သနာ်က့န့ၣ် သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် လူၤလဲၤဝဲဒၣ်အဖိအါ, အဖိန့ၣ်မ့ၢ်လိၣ်ဘၣ်လီၤဒီးမတၤဒုလဲၣ်န့ၣ် ဟ့ၣ်လီၤဝဲခဲလၢာ်, ဃုမ့ၢ်တဘၣ်ဘၣ်ဆၣ်သနာ်က့န့ၣ် ဃုဝဲတုၤလၢန့ၣ်, ဖိသၣ်န့ၣ် အီၣ်တၢ်ခါန့ၣ် မ့ၢ်တဝံၣ်အီၤန့ၣ် အတၢ်မ့ၢ်နဲၣ်လီၤတၢ်တခါန့ၣ် အပျဲၢ်မုၣ်န့ၣ် ဘၣ်လဲၤမၤန့ၢ်အီၤတၢ်တခါန့ၣ်, မ့မ့ၢ်လၢမဲာ်တဲးလဲးနုၢ်ထံအကျီနုၢ်ထံဧါန့ၣ် ပှၤဘၣ်ပျဲအီၤမုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဂီၤ, ကသူဟီၣ်ဘီၣ်မ့ၤဖိထံဖိအပၢၢ်တုၤလၢ အိၣ်ဒၣ် 3 နံၣ် 4 နံၣ်လီၤန့ၣ် ပှၤဆဲးက့ၣ်အသးတၢ်မၤနၤဧၢ, အမိၢ်န့ၣ်လူၤလဲၤအါ, ဒ်သိးပှၤသူၣ်က့သးပှၢ်တဲ တၢ်လၢဖိသၣ်ဒီး ပဒံၣ်ပဖိဒီး ပအဲၣ်ဒုးပအဲၣ်လီၤ. နလူၤလဲၤမ့ၢ်အါတလၢလီၤန့ၣ်န့ၣ် အဒ်သိးဒီးပလဲၤလူၤထီၣ်ဒါစံးလၢဖိသၣ်အလိၤလီၤ. ဘၣ်မနုၤလၢခါဆူမဲာ်ညါဒီး ပမ့ၢ်လူၤလဲၤလူၤလဲၤယဲန့ၣ် ကကဲထီၣ်ဖိသၣ်လၢအစီၤစံး ပကတဲမး တၢ်နၢ်ပူၤနၢ်တံၤတအိၣ်ယဲန့ၣ်မ့ၢ်နၤနီၤ, တမ့ၢ်လၢပတဲဆူးတဲဆါပှၤနီတဂၤဘၣ်, ကဲဒၣ်တၢ်တဲသ့ၣ်တၢ်ဒိတၢ်တဲာ်လီၤ. ပှၢ်နၤတၢ်တဲဒၣ် လူၤလဲၤဝဲအဖိသၣ်သပှၢ်ကတၢၢ်န့ၣ် အဖိန့ၣ်ဘၣ်သးအီၣ်မနုၤလဲၣ်ဒီး ပျဲအီၣ်ဝဲ လီကီဝဲမနုၤလီၤဒီး ပျဲဟ့ၣ်ဝဲဒၣ်ခဲလၢာ်, လုၢ်ဒိၣ်ဘၣ်တနံၤဘၣ်တနံၤ, တသီဘၣ်တသီ, ပတုၤလၢန့ၢ်ဒၣ် 5 နံၣ် 6 နံၣ်န့ၣ် လဲၤထီၣ်စူၤဝဲလၢဖၠါနၤ. လဲၤထီၣ်စူၤလၢဖၠါဒ်သိးလၢပကတဲမး ဒီးသီခါဟီၣ်တရါသ့ၣ်မ့ၢ်ဂ့ၤ, ဒီးတၢ်ဂ့ၤတၢ်ဝါသ့ၣ်မတၤဒီး ကဝၢ်န့ၣ်လၢနၢ်ကုပူၤဒီးသူၣ်ကဖးအသးကဖး, အမိၢ်အပၢ်န့ၣ်သ့ၣ်ဂုာ်ကျဲးစၢးဒုးဂုာ်ကျဲးစၢးသပှၢ်ကတၢၢ်နၤ. မ့မ့ၢ်လၢပှၤဒူဖိတဝီဖိတနီၤနီၤတဲ, မ့မ့ၢ်လၢကၠီဘူၣ်ဂ့ၤတဂၤဒီး တၢ်ဘူၣ်ဖးဂ့ၤနၤ အမံၤလၢအကစၢ်န့ၣ်ဖးလဲၢ်ညါ, အိၣ်ဖျဲၣ်ထီၣ်ဖဲသ့ၣ်ခိၣ်အဝဲဒၣ် အသထ့မုၣ်ပှၢ်ဟံၣ်ပူၤဒီး အသ့ၣ်ခိၣ်မုၣ်ပှၢ်ဟံၣ်ပူၤဒီး ကဲထီၣ်လိာ်သထ့မုၣ်ပှၢ်အဖိခွါန့ၣ် ဘၣ်သးအီၣ်မနုၤလီၤ ဘၣ်သးလိၣ်ဘၣ်မနုၤလီၤဒီး ကိးထီၣ်တၢ်န့ၢ်တၢ်, တဒ်သိးပဖိဘၣ် ဝဲဒၣ်ပဖိဒီးကိးဘၣ်တမီၤမီၤန့ၣ် တၢ်အံၤပှၢ်တဃဲး, မ့မ့ၢ်ကဒီးလၢသးဝၤတဂၤန့ၣ် မုၢ်ဆ့ၣ်ဆ့ၣ်ထီၣ်ဒီးမူ မုၢ်ဟါဟါဒီးမူ, မ့ၢ်သးတၢ်ဟဲဝံၤမ့ၢ်အၢတၢ်လဲၣ်. တနီၤနီၤပှၤဒူဖိတဝီဖိဒီးပှၤကွၢ်ဘျီဘျီဒီးပှၤသူၣ်ခုသးခုပၠးခံကန့ၣ် တၢ်ဒ်အဖိတအိၣ်နီတဂၤ ဝဲနၤ, တဘျီန့ၣ် ပတုၤလၢဟဲက့ၤလီၤတုၤဒီးလၢဟံၣ်လီၤန့ၣ် အဖိခွါန့ၣ်ဘၣ်သးအီၣ်ကဒီးတၢ်န့ၣ် တၢ်ဒီးဝဲဖဲန့ၣ်တဘ့ၣ်လီခီန့ၣ် သီၣ်ကဒီးဖဲန့ၣ် ကျၢကျၢကျါကျါ ကျၢကျၢကျါကျါ, ဝဲပျဲၢ်မုၣ်နီၣ်က့ၤသူၣ်စိာ်သးစိာ်နၤတဘျီညါအံၤ ဝဲဒီးဖိသၣ်တၢ်လံတက့ၢ် နၢ်က့ၣ်ပၠးနၤဧၢ, လီကီတၢ်တခါန့ၣ်ဒီး ပှၤဘၣ်မၤန့ၢ်အီၤ ပှၤတမၤဘၣ်န့ၣ် ဆဲးက့ၣ်သးလိၤ. တဘျီန့ၣ် အမိၢ်န့ၣ် အဟဲကိးလံ တၢ်တဲဖျဲးဖိခွါဘူၣ်ဂ့ၤ မၤကဲန့ၣ်တသ့ မိၢ်တဲ, တၢ်လၢနမ့ၢ်လိၣ်ဘၣ်ခါဆူမဲာ်ညါန့ၣ် မိၢ်ဒုးကမၤလၢပှဲၤနၤခဲလၢာ်လီၤ. နလိၣ်ဘၣ်တၢ်န့ၣ် နကဘၣ်မၤတုၤလၢန့ၣ်. အမိၢ်န့ၣ်လဲၤသိၣ်ဒီးကဲန့ၣ် တၢ်အမိၢ်န့ၣ် အဲၣ်ဖိန့ၣ်ဖျါတလၢ အမိၢ်ဒီးအပၢ်န့ၣ် ဝဲနၤတဝဲလုၢ်ဒိၣ်ထီၣ်န့ၣ် ပတုၤလၢ အတၢ်သးနံၣ်န့ၣ်အိၣ်ဒၣ်နံၣ် 10 နၤ, အနံၣ် 10 လီၤဒီး တၢ်ဒိၣ်ထီၣ်ဖးဒိၣ်လံ ကျၢၤလၢဒီးစုစ့ၣ်စုထွဲ, ဘၣ်ဆၣ်သနာ်က့န့ၣ် ကဲဒၣ်ဖိသၣ်ဒီးဒ့ဒ့ဒိၣ်န့ၣ် အစီၤစ့းန့ၣ်ဒ့ဟးဂီၤ, အတၢ်ပာ်သူၣ်ပာ်သးန့ၣ်က့ဒ့ဒ့အၢထီၣ်လီၤနၤဧၢ. ဘၣ်မနုၤဃိလဲၣ် တဘျီတခီၣ်န့ၣ် မ့ၢ်လိၣ်ဘၣ်စ့လၢအမိၢ်အပၢ်အိၣ်န့ၣ်, မ့ၢ်ဃ့စ့န့ၣ် အမိၢ်န့ၣ်ခီၣ်ထံးန့ၣ်တဟ့ၣ်အီၤဘၣ်. အဝဲဃ့ဃ့ဃ့တုၤလၢအန့ၣ်, တုၤလၢန့ၣ်န့ၣ် အပျဲၢ်ဘၣ်ဟံၣ်ပူၤန့ၣ် အိၣ်ဒီးပိာ်ခွါတဂၤအံၤ မၤသးဘီၣ်ဘီၣ်ဘီၣ်ဖါတံၢ်တဂၤန့ၣ်, တဘျီမၢဝဲဖါတံၢ်န့ၣ် အစံၣ်ပှၤအီၤဟံၣ်န့ၣ်, တၢ်ဟံၣ်ဖးဒိၣ်ဧါ, နမၢစံၣ်စၢ်တရံးခံဝီသၢဝီ နမၤပ့ၢ်ဝံၤလဲၣ်ဒီးတၢ်ဘှံးတၢ်တီၤသးန့ၣ် ဒီးအမိၢ်ထံၣ်ဒီးဖဲလဲၣ်ဒီးတၢ်တဲအီၤဖိခွါ, နမၢနဖါတံၢ်ဂၤန့ၣ် ပုၢ်နၤတဘၢဘၢန့ၣ် မ့ၢ်ပှၤပုၢ်နၤကပ့ၢ်ဧါ တၢ်တဲအီၤ ဒီးဖါတံၢ်ဂၤတၢ်ဘီၣ်လံကံ, မၢဟးကၢ်မၤယဲၢ်, ဟးဃ့ၢ်လီၤသးနီၣ်တကဲးကဲးဖိမး, မ့ၢ်တၢ်တဲအီၤဖါတံၢ်, မ့ၢ်တၢ်တဲအီၤ, အတၢ်န့ၣ်ဘၣ်အုၣ်လီၤန့ၢ်ဆူၣ်န့ၣ်, အမိၢ်တဲအီၤတၢ်လၢသူၣ်က့သးပှၢ်န့ၣ် နကဘၣ်ပာ်ကဲယဲၢ်တၢ်တဲအီၤဖိခွါ, ဟါ, ပာ်ကံၢ်ပာ်ကဲမုာ်လၢကဲန့ၣ်ပပျဲၢ်ဒံးဘၣ်ပာ်ကဲအီၤလီၢ်အိၣ်ဝဲလဲၣ်နၤ တဲလၢနမိၢ်န့ၣ်ဂံၢ်ဂုာ်မၤခိၣ်နၤ, မ့မ့ၢ်လၢကစၢ်ဒ်လဲၣ်လိာ်ကွဲဒီးဒူသူမူဒီးသကိးဖဲန့ၣ်, ဟးလၢဒူပူၤတဝီပူၤန့ၣ် ဟးတိၢ်ပျိၢ်တိၢ်ပျိၢ်အူလဲၤအူလဲၤအူလဲၤယဲန့ၣ်, ဟဲက့ၤတုၤဒီးလၢဟံၣ်န့ၣ် မ့ၢ်ဘၣ်သးအီၣ်ဒီးကသူဟီၣ်ဘီၣ် မ့ၢ်ဘၣ်သးအီၣ်ထီညၣ်ဒီး ဝဲဘၣ်မၤန့ၢ်အီၣ်ထီညၣ် မ့ၢ်ဘၣ်သးအီၣ်ကျီညၣ်ဒီး ဘၣ်မၤန့ၢ်အီၣ်ကျီညၣ် မ့ၢ်ဘၣ်သးအီၣ်မ့ၢ်တလဲၤညၣ်ဒီး ဝဲဘၣ်မၤန့ၢ်မ့ၢ်တလဲၤညၣ်, ပှၤဃုနၤမ့ၢ်တဘၣ်န့ၣ် အသိၣ်ဂဲၤဖးကုကွံာ်လီၤဒီး ဖဲန့ၣ်တပၢၤနီၣ်ဒိအလီၤဘံၣ်လီၤခီအပှ့ၤသီသဲဖးကလါနၤ တဘျီန့ၣ် အမိၢ်ဒီးအပၢ်န့ၣ် တၢ်တဲဝဲဒၣ်တစဲးဝဲက့ၤဘၣ်နၤ, ဘၣ်ဆၣ်သနာ်က့န့ၣ် အဖိဒုး နာ်က့ၣ်ဒုးတတူၢ်တတီၢ်ဝဲနီတဘျီ ဒ်သိးပှၤဂုၤပှၤဂၤအဖိမ့ၢ်ဘၣ်. မ့မ့ၢ်လၢပှၤကညီလၢဟံၣ်ခိၣ်ဟံၣ်ဃၢၤဒုး ဖိမ့ၢ်နာ်က့ၣ်တလၢဒုး ပှၤတီၢ်အိၣ်လီၤမး ဒ်သိးဒီးနၢ်ကလိၤထီၣ်ခါဆူမဲာ်ညါအဂီၢ်, အံၤဖိသၣ်ဒီးနတတီၢ်နီတဘျီဒီး တၢ်ကမူၤတၢ်ကမၣ်အိၣ် နတဲလၢကပၢၤ ကပၢၤကပၢၤယဲန့ၣ် ခါဆူမဲာ်ညါန့ၣ် ဖိသၣ်န့ၣ် တၢ်အိၣ်မူဟးဂီၤ ဘၣ်ဆၣ်သနာ်က့န့ၣ် အမိၢ်ဒီးအပၢ်န့ၣ် အဲၣ်ဝဲဖိခွါကၠီဘူၣ်ဂ့ၤအဒိၣ်တလၢအဃိနၤ, အဲၣ်ဝဲဒိၣ်တလၢအဃိန့ၣ် အဖိခွါန့ၣ် တၢ်တကနၣ်အကလုၢ်ဘၣ်. တဘျီန့ၣ် ပမ့ၢ်တဲကဒီးလၢဖုၣ်န့ၣ် မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပတုၤလၢ အဝဲအိၣ်လိၣ်ဘီဘိထီၣ်လံနၤ. တုၤလၢလိၣ်ဘီဘိထီၣ်ပှၤကညီ 14, 15 န့ၣ် တဘျီပီဒီးသမူသကိးသ့ၣ်ထီၣ်န့ၣ် ဘၣ်ဒီးလၢပှၤအီသံးဖိ ပှၤအီမ့ၤဖိဒီးကံလီၤနၤ. သမူသကိးသ့ၣ်ထီၣ်န့ၣ် တၢ်တဲတမ့ၢ်သမူသကိးလၢလိၤလိၤဘျၢဘျၢယဲဘၣ်. နတၢ်အီၣ်တၢ်အီမ့ၢ်အိၣ်မးဒီး အဝဲပီနၤမုာ်, နတၢ်အီၣ်တၢ်အီမ့ၢ်တအိၣ်မးဒီး အဝဲပီနၤတမုာ်ဘၣ်. သမူသကိးကန့ၣ် အိၣ်ကဒီးတဆၢဒီးယဲနၤ. တဘျီန့ၣ် ဒီတမူဒီတကိးတဖှဲးန့ၣ် ပှၤလီၤမၢ်တၢ်လၢမုၢ်ဝါထီၣ်တၢၤန့ၣ် အီၣ်မ့ၤအီထံဝံၤန့ၣ် လီၤမၢ်ပ့ၤ လီၤမၢ်ပ့ၤန့ၣ် ဟးအီသံးဟးအီမ့ၤန့ၣ် တဲဝဲဟးမၤထီၣ်မံၤဟးမၤထီၣ်သၣ်နၤဧၢ. မၤထီၣ်မံၤမၤထီၣ်သၣ်န့ၣ် တမ့ၢ်လၢမံၤဒိၣ်သၣ်ဒိၣ်လၢအဂ့ၤလၢအဝါတကပၤဘၣ်. ဘၣ်ဃးလၢတၢ်အ့ၣ်လိာ်ဆိးက့လိာ်ကဒီးတကပၤနၤ. ဒူပူၤသဝီပူၤန့ၣ် တနီၤနီၤန့ၣ် ကွၢ်ကညီမ့ၢ်တမုာ်မ့ၢ်ဘၣ်သးမၤဒၢၣ်ဒီးမၤဒၢၣ်လီၤ. ပာ်လီၤသးလၢကဲဒၣ်ဖဲသဝီတဖျၢၣ်ပူၤန့ၣ် သထ့ဖိခွါဒိၣ်လီၤကတၢၢ်ဒီး ဒီးတမူတကိးဒီးအါထီၣ်က့နၤ. အဃိန့ၣ်ဒီး ပမ့ၢ်တဲတၢ်ကတိၤလၢပှၤပျံၤဘၣ်က့, ပမ့ၢ်တဲဒီးလၢခံခါဒီး ဒ်အနၢ်လၢဃ့သဘီလီၤမးန့ၣ်ယါ. ဘၣ်ဆၣ်သနာ်က့ဒီး ပှၤဒူပူၤသဝီဖိသူၣ်က့သးပှၢ်တနီၤနီၤဒီး ပှၤတဲတဘူၣ်ယံၤဘၣ်. ဘၣ်မနုၤလၢညါခီၣ်ထံးခီၣ်ဘိခါဒီး တၢ်သထ့မုၣ်ပှၢ်ဒီး ပှၤအီၣ်ဘၣ်တၢ်လၢစုထံးခီၣ်ထံးမၤစၢၤညီတၢ် မၤစၢၤအီၤညီဒီးအဘျီတဖၣ်ဘျီ ကျိၣ်ဖိစ့ဖိ တၢ်လၢအဂၤမၤစၢၤတၢ်မၤဘူၣ်တၢ်တလံၤပှၤဝဲန့ၣ်. အဃိန့ၣ် ပှၤကွၢ်ဒ်လၢအမိၢ်ပၢ်မဲာ်သၣ်ဒီး ပှၤတတဲယံၤဘၣ် ပှၤတဲတဘူၣ်ယံၤဘၣ်မးဒ်ဧါ. အဃိန့ၣ် မ့မ့ၢ်လၢကစၢ်ဒ်တယဲၢ်သးလၢာ်လီၤ. ပှၤမ့မ့ၢ်ပှၤမုၢ်လံၤမုၢ်ပှၢ်သူၣ်က့သးပှၢ်ဖါတံၢ်တနီၤထီၣ်ဖိလီၤအဃိ ဒ်မ့ၢ်ကွၢ်ကၠီဘူၣ်ဂ့ၤတၢ်န့ၣ် ဖိသၣ်တဂၤဒီးအတၢ်အိၣ်မူကဲဒီး မ့ၢ်ဘၣ်တဲတၢ်ကတိၤလၢတၢ်ဘူၣ်ဒီးဖးဂ့ၤညါဒီးအကစၢ်မံၤဒီး ကၠီဘူၣ်ဂ့ၤ, အိၣ်ဘၣ်လၢအဘီၣ်အီၣ်ဘၣ်လၢအညီ, တၢ်မၤမ့ၢ်ဘၣ်ဃးလၢအမိၢ်အပၢ်လူၤလဲၤအါတလၢနၤဧၢ, တၢ်လၢမိၢ်တၢ်လၢပၢ်အံၤဒီး ဖိဒီးပအဲၣ်န့ၣ်ပအဲၣ်လီၤ. ပှၤသးပှၢ်တဲတၢ်လၢဖိသၣ်န့ၣ် ပမ့ၢ်အဲၣ်န့ၣ် ပကဘၣ်အဲၣ်လၢအမံၤခါ, နအဲၣ်အီၤဖျါဖျါလီၤန့ၣ် ဒ်သိးထွံၣ်တဒုလၢနအဲၣ်အီၤမ့ၢ်ဒိၣ်လၢန့ၣ် အဝဲလ့ၣ်နၤဒ့ခံလီၤ. အဝဲမ့ၢ်မၤဝဲကဲထီဘိထီဘိဒီး အမိၢ်ဒီးအပၢ်ဒီးမုၢ်ကဝဲတနံၤလၢအမဲာ်ထံကလီၤလၢအဖိအဃိန့ၣ်, တၢ်မၤဝဲဒၣ်ပကဲဒၣ်ပှၤကညီလၢတၢ်ချၢဒီး ပှၤဟံၣ်ဖိဃီဖိတၢ်ဂ့ၢ်တၢ်ကျိၤဒီး ပထီဘိတဘူၣ်ဘၣ်. ပတဲဒီးတသ့ဘၣ် ပပာ်ဖျါပတၢ်ထံၣ်ဒီးတဂ့ၤယ့ၢ်ဘၣ်. ဒီးမုၢ်လံၤမုၢ်ပှၢ်တနီၤနီၤကွၢ်ဒီးဃဲဃဲဃဲ ဒိၣ်မုၢ်ပှၢ်နတဲကဒီးတၢ်န့ၣ်အဘၣ်ဒီးကဲ, ဒီးဖိဒိၣ်ကၠီဘူၣ်ဂ့ၤတဂၤ ယဟးလၢဒူပူၤလၢတဝီပူၤန့ၣ် ဟးအူလဲၤ အူလဲၤအူလဲၤ ဟးမၤဒီးတကိးသ့ၣ်တဖၣ်န့ၣ် တမ့ၢ်လၢပှၤကျၢဖံးကျၢမၤ, အိၣ်လၢပှၤဟးအီသံးအီမံၤလဲလဲအီန့ၣ်တတဲဘၣ်, အီန့ၣ်ဟးအ့ၣ်လိာ်ဆိးက့လိာ်ဝဲသး, ဒီးတနီၤနီၤထံၣ်အီၤညီကျဲပှၤမ့ၢ်ကွၢ်ထံမဲာ်သၣ်ဘျးဘျးဘျးဒီးဟးလူၤမၤဒၢၣ်ပှၤညီ, ပှၤကညီကဲဒီးနသူအီသံးဘၣ်လဲၣ်နတၢ်အံၤ တဲကတၢၢ်န့ၣ် ကၠီဘူၣ်ဂ့ၤလၢတကိးဖဲန့ၣ် ဟဲဖျးဘၣ်ဖဲမုၢ်ဂီၤဒီးဖါတံၢ်မဲာ်ညါန့ၣ်, မုၢ်လၢဖါတံၢ်န့ၣ်အိၣ်ဃဲ တၢ်ကွၢ်ဃီဘျါဒီးပှၤတကွၢ်ဘိယံၤဘၣ်. တဘျီန့ၣ်မၤဒီးဖဲန့ၣ် တၢ်တွဲကဘၣ်ဝဲန့ၣ်တလါတလါဘျဲၣ်ဘျဲၣ် ဘူးဒီးလၢခံလါန့ၣ် ကဘၣ်လၢနံၣ်ဒိၣ်လါထီ, ပှၤမၤဘူၣ်မၤဘါလၢသီခါဖၠၣ်န့ၣ် ပမ့ၢ်တဲဒီးခဲန့ၣ်ဒ်မ့ၢ်စှၤအိၣ်အတအိၣ်ဒီး ပှၤတဲလၢပှၤမၤဘူၣ်မၤဘါလီၤမး တၢ်လၢညါလၢပျၢၤဒီး ပှၤလဲၤထီၣ်ဒီးမုၣ်ကနီၤဖိသၣ်ခွါ မုၢ်လံၤမုၢ်ပှၢ်ဖိဒံဖိသၣ်သူၣ်က့သးပှၢ်အိၣ်ဒၣ်ကလုာ်ကလုာ်, လၢဘူၣ်ပူၤလၢပှၢ်ပူၤန့ၣ် ပှၤဆါအီၣ်တၢ်ဒီးအိၣ်က့ၤ ခီနီဒီးအိၣ်က့ၤ မံၤကသူဟီဘီၣ်ဒီးအိၣ်က့ၤ, တမ့ၢ်မ့ၢ်ဘၣ်ဃးလၢကၠီဘူၣ်ဂ့ၤန့ၣ် ပှၤလဲၤလီၤတကိးတဖှဲန့ၣ် အိၣ်ဃုဂၤနွံဂၤ, လဲၤလီၤဖဲမုၢ်ဂၤတဂၤအိၣ်န့ၣ် တၢ်မုၢ်ဂၤဒီးကဲဒၣ်ပှၤနီၢ်ဖှီၣ်နီၢ်ယာ်လဲၣ် မၤပီၣ်သ့အီၣ်ပီၣ်သ့လီၤပှၤဝဲန့ၣ်, တၢ်မၤဒီးမ့ၢ်ဘၣ်ဃးလၢမုၢ်ဂၤန့ၣ် အဝဲအိၣ်ဒၣ်လၢသထ့မုၣ်ပှၢ်ဒီးသထ့ဖုပှၢ်န့ၣ် ဟီၣ်ခိၣ်လီၢ် သူၣ်ထီၣ်ဝဲဒၣ်သထ့မုၣ်ပှၢ်သထ့ဖုပှၢ်န့ၣ် သူၣ်ကညီၤသးကညီၤဒီး အဝဲမၢဝဲဒၣ်တၢ်ဒီမါဝၤခံဂၤဒီးအဒံၣ်ဒီးဖိတဖုန့ၣ် သူၣ်ထီၣ်ဟံၣ်ဖဲန့ၣ်မး, တဃ့ဝဲဟီၣ်ခိၣ်လီၢ်ပှ့ၤနီတဘၣ်ဘၣ်ဘၣ်. ကၠီဘူၣ်ဂ့ၤန့ၣ် သ့ၣ်ညါအဃိန့ၣ် လဲၤအီၣ်ခီလီဝဲပှၤတၢ်န့ၣ် ပှၤဃ့အီၤက့န့ၣ် တဟ့ၣ်ဘၣ် တဲဖဲလဲၣ်ဒၣ်ဒီးမုၢ်ဂၤ ပှၤအီၣ်ဒီးနမ့ၤနကသူဟီၣ်ဘီၣ်ကဲကဲလီၤ နဘၣ်ဃ့မၤလၢအလုၢ်အပှ့ၤမၤတဘၢၣ်ဘိန့ၣ်, နအိၣ်မ့ၢ်လၢယမိၢ်ဟီၣ်ခိၣ်လီၢ်န့ၣ် ဘၣ်ယၤဒီးအနံၣ်ပှဲၤလါပှဲၤ ယမိၢ်ယပၢ်တဃ့နၤနီတဘၣ်ဘၣ်လဲၣ် ဟါ. တၢ်ကဲနမ့ၢ်ဃ့သးဒ် ယကက့ၤတဲလၢယမိၢ်ယပၢ်ဒ် ယကမၢယမိၢ်ယပၢ်နီၢ်ကံၣ်ဒီးနၤလၢ ဟီၣ်ခိၣ်လီၢ်လီၤ. အိၣ်လၢယဟီၣ်ခိၣ်လီၢ်လၢၤတဂ့ၤ. တၢ်ကဲဒီးမ့ၢ်ဘၣ်ဃ့ညါလၢကျိၣ်ဘၣ်ဃ့ညါလၢစ့ဖျီၣ်ဟါ. ဝဲနၤတဘျီန့ၣ် မုၢ်ဂၤန့ၣ်မၤတဘၣ်ဒီးမုၢ်ဂၤန့ၣ်မဲာ်ထံလီၤ. တၢ်တဲအဖိဒိၣ် မ့ၢ်န့ၣ်ဝံသးစူၤလီၤ မုၢ်ဂၤတဃ့နၤလၢၤဘၣ်. မ့ၢ်ဘၣ်သးအီၣ်ဒီးအီၣ်ဒီး ပှၤတဲဝဲဝံၤလီၤ ဟၢ လၢခံဒီး နၤဒ်ယကကွၢ်နီၣ်ဃာ်နၤဒ်အမုၢ်ဂၤ, တဲကန့ၣ်ကဲ ဂိၤမီၣ် ဖျီတခီတဝဲ, ကိးထီၣ်ဝဲဖှဲးစံတဖှဲးန့ၣ် ဒွံးဒီးလၢတၢ်လီၢ်ကၢ်ဃၢၤန့ၣ် မ့ၢ်ဘၣ်လၢပှၤမုၢ်လံၤမုၢ်ပှၢ်တနီၤလၢဖီအီၣ်တ့ၤအီၣ်တၢ်ဟဲဆါတၢ်လၢပှၤသီးသ့ၣ်တဖၣ်န့ၣ် ကွၢ်ဃီၤဒီမုၢ်ပှၢ်န့ၣ် ဟဲဃီၤန့ၣ် တၢ်တဲအီၤဒီမုၢ်ပှၢ် မၤတဘၣ်ဘၣ်ဘၣ်ဒီး ပတၢ်ဝံတၢ်ကၠီၤအံၤဒီး ပကဲထီၣ်ပတဃၣ်ညါအံၤဒီး ပှၤကညီဒီး ပှၤနီၢ်ဖှီၣ်နီၢ်ယာ်ဒီး ပပာ်ဖျါပတၢ်ထံၣ်တသ့ဘၣ် ခံမံၤတမံၤဒီး မ့ၢ်လီၤသထ့မုၣ်ပှၢ်သထ့ဖုပှၢ်ဒီးသူၣ်ဂ့ၤသးဝါဂ့ၤမး, ဒီးအမိၢ်အပၢ်ဒီးသူၣ်ဂ့ၤသးဝါမးတဘၢဘၢန့ၣ် မ့ၢ်အကစၢ်မ့ၢ်တလီၤဃာ်လၢမိၢ်တလီၤဃာ်လၢပၢ်လဲၣ်နတၢ်အံၤ မုၢ်ဂၤန့ၣ် ကျဲၤကျဲၤခိၣ်ကျဲၤကျဲၤ ဘၣ်နီတမံၤဘၣ်တဲဝဲဒၣ်, ခံမံၤတမံၤအဝဲတဲတၢ်ဒီးဘၣ်ကဒီးက့ၤ တၢ်သးအိၣ်တၢ်လၢအမိၢ်အပၢ်ဟီၣ်ခိၣ်လီၢ်လီၤ. မ့တမ့ၢ်လၢအမိၢ်ပၢ်ဟီၣ်ခိၣ်လီၢ်ဘၣ်ဒီး သးတအိၣ်ဘၣ် တၢ်တဲအီၤ. တဘျီပှၤမၤတဘၣ်, တဘျီန့ၣ် ပှၤပတုၤလၢမုၢ်ဝါထီၣ်တၢ်န့ၣ် ဟဲက့ၤဒီးလံ, ဟဲက့ၤ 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 ဟဲက့ၤန့ၣ် ပှၤဟဲက့ၤတုၤဒီးလၢဟံၣ်န့ၣ် ဘၣ်သးအီၣ်ကဒီးဝဲထိးညၣ်နၤဧၢ, တၢ်မၤပှၤဖီလၢကျီညါနၤ, ကွၢ်လီၤဝဲပှၤဖီသ့ၣ်န့ၣ် ပှ့ၢ်တပၢၤနီၣ်ဒိယူၤယီၤတၢ်ဧၢ, ကၠီဘိန့ၣ် ပှၤဘၣ်ပဲပဲန့ၣ် ကွံာ်ပၠးဝဲအပျဲၢ်မုၣ်သ့ၣ်တဖၣ်နၤဧၢ, အီတဖျီ ဘၣ်သးအီၣ်ထိးညၣ်ဒီးဖီလၢကျီညါ, လဲၤလဲၤဃုန့ၢ်ယၤထိးညၣ်ဒ်တဝဲ ဝဲနၤ အပျဲၢ်မုၣ်ဧၢ, တၢ်တဲဒီး ပှၤတၢ်တဲအီၤကစၢ် မၤတဘၣ်ဘၣ်, တၢ်အံၤဒီးလၢထိးညၣ်သ့ၣ်တဖၣ်လၢာ်လံ, တၢ်ဘူၣ်ဘၣ်ပှဲၤဘၣ်ဒီးပှၤပှ့ၤဝဲလၢာ်လံ အိၣ်ထီၣ်ကျီညါတခါလီၤ. အါ ယမ့ၢ်ဘၣ်သးအီၣ်ထိးညၣ်န့ၣ် နကဘၣ်လဲၤဃုန့ၢ်လၢထိးညၣ် နသုတဲအါတဲစှၤတဂ့ၤနီၤ. တဲကတၢၢ်န့ၣ် ပှၤတၢ်သီၣ်ပၢလၢလၢပၢ်လၢ်လၢ်ဒီးအမိၢ်ဒီးအပၢ်ဟဲမးယလၢနၤ, အမိၢ်ဒီးအပၢ်ဟဲလီၤဒီး ဒီးအပၢ်တဲအီၤဖျဲၣ်ဖိခွါ, နသီၣ်တထိနသီၣ်တထိမးဘၢဘၢန့ၣ်ဘၣ်လီၤ. အပၢ်, ပဘၣ်သးအီၣ်ထိးညၣ်ဒီးလၢတၢ်ဖီလၢကျီညါဒီးအီၣ်ဝဲဘၣ်, မ့ၢ်လဲၤဃုထိးညၣ်ဒီးတဲလၢထိးညၣ်လၢာ်လံ. အပၢ်တဲအီၤ တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤ ပှၤကဲန့ၢ်နပျဲၢ်ဂ့ၤ ပှၤကဲန့ၢ်နကုၢ်နတကြၢးမၤယဲန့ၣ်ဘၣ် ပၢ်တဲ, နၢ်ဟူဧါ. နဘၣ်သးအီၣ်ထိးညၣ်ဒီးထိးညၣ်တအိၣ်လၢၤဘၣ်ဒီး ပှၤတဲနၤဒီး ပှၤမၤနၤလၢကျီညါဒီး နအီၣ်တဝံၣ်ဘၣ်အခါ နတဘၣ်လိၣ်သူၣ်ဂ့ၤဖးကုာ်ဘၣ်. အပၢ်န့ၣ်အ့န့ၢ်အမ့ၢ်န့ၣ် ကွၢ်အပၢ်မဲာ်သၣ်ဘျးဘျး တပျံၤဝဲအမိၢ်တပျံၤဝဲအပၢ်န့ၣ်, ပှၤအမိၢ်ဒီးတၢ်လူၤလဲၤဝဲဖိခွါ ကွၢ်ဘၣ်သးလၢအဝၤန့ၣ်ကတီၢ်ဒီးဖိခွါဒီး, ကဲဖိခွါဟဲက့ၤလဲၣ်ဟဲက့ၤလဲၣ်, တုၤအဖိခွါက့ၤန့ၣ် ဟဲက့ၤလၢတၢ်မဲာ်ညါန့ၣ် လဲၤတၢ်တဲအီၤဖိခွါ, ကဲမ့မံၤန့ၣ် ပှၤနၤတဘၣ်လိၣ်မၤဆူးမၤဆါနပျဲၢ်နဘီၣ်ကဲန့ၣ်တဂ့ၤ မိၢ်တဲ, တၢ်နဖိသၣ်ခွါနလိၣ်ဘီဘိထီၣ်လံဒီး, အမိၢ်, ဖိသၣ်ခွါလိၣ်ဘီဘိတၢ် ပအီၣ်ဝံၣ်ထိးညၣ်ဒီးထိးညၣ်တအိၣ်လၢၤ ပမၢဃုဃုဘၣ်လဲၣ် ကဲလၢပျဲၢ်ယဲန့ၣ် ပှၤမၢဃုတကဘၣ်ဃုဝဲလီၤ. အနၤတဘျီန့ၣ် အမိၢ်တၢ်တဲကဲဖိခွါ မၤသးယဲန့ၣ်တဂ့ၤအံၤ, မ့ၢ်ဘၣ်သးလီၤကအီၣ်မနုၤလဲၣ်မနုၤလီၤဒီး အမိၢ်ကဟ့ၣ်လီၤနၤစ့ဒၣ်ဝဲ, အမိၢ်န့ၣ်ထုးထီၣ်နီၤတဘိဒီး, ထုးထီၣ်တဘိန့ၣ် ပှၤအဝဲနံၤထီၣ်ကမူၣ်ကမူၣ်ကမူၣ်နၤဧၢ, တဘျီန့ၣ်တၢ်တဲအဝဲစံၣ်လီၤဒီးလၢကီၢ်လီၤဒ့ဒီး, စံၣ်လီၤဒီးလၢကီၢ်လီၤဒ့လၢနပၢ်ဟဲတံၢ်ကျၢၤဖျီၣ်တၢ်တဲအီၤပှၤမုၣ်ပှၢ်, နဟ့ၣ်ဒီးနဖိစ့ဒီးလံ ဟ့ၣ်ဒီးဖိခွါစ့ဒီးလံ ပှၤမ့တမ့ၢ်အသူၣ်ဂဲၤဖးကုလဲၤလိဒီး, သူၣ်ဂဲၤဖးကုဒီးမၤတဘၣ်ဘၣ်နၤ ဖိခွါဒီးဆၢမုၢ်လၢ်လၢဒိၣ်ထီၣ်ဒီးနၢ်ကလိၤသူၣ်ကဆါသးကဆါ, ပသိၣ်အသီနာ်က့သ့ၣ်ဘၣ်ယၤ ပသိၣ်လၢကျဲဂ့ၤကျဲဘၣ်ကဲဒီး ပအိၣ်မူစၢၤနာ်က့သ့ၣ်ဒီး ပအိၣ်မူလၢအဂ့ၤလီၤမၢ်. ဘၣ်မနုၤဖိသၣ်ကဒိၣ်ထီၣ်မ့ၢ်ဘၣ်မၤသးကဲလဲၣ်နၤ, တၢ်လၢကဲထီၣ်ဝဲဒၣ်မိၢ်ပၢ်န့ၣ် ဖိသၣ်နာ်က့သ့ၣ်ဒီး ပအိၣ်မူပသိၣ်သီဒီးသိၣ်သီလဲၤလိၤ တဘျီတခီၣ်န့ၣ် နၢ်ပူၤနၢ်တ့ၤတအိၣ်ဘၣ်. နၢ်ပူၤနၢ်တ့ၤဒီး နၢ်မ့ၢ်က့ၣ်တလၢန့ၣ်ဒ်န့ၣ်, ဒ်သိးနပိာ်ဃဲၤနာ်က့သ့ၣ်ဒီး နကဘၣ်ပိာ်ဖဲအကိၣ်ခါ နကဘၣ်စံၣ်ညီၣ်ယဲတစဲးဖိတမှဲးဖိတီၢ်ဆါအဘ့ၣ်သ့ၣ်မတၤ, မ့တမ့ၢ်န့ၣ် အတၢ်ပျံၤတၢ်ဖုးတအိၣ်ဘၣ်. ဒ်န့ၣ်အသိးလီၤ တဘျီန့ၣ် အဝဲလဲၤဒီးလၢသုးမုၢ်သကိးအိၣ်ထီၣ်, လဲၤဒီးဖဲသုးမုၢ်သကိးန့ၣ် တၢ်တဲဝဲဒၣ် ပှၤအိးဒီးသ့ဖိမ့ၤဖိ, တဘျီတခီၣ်န့ၣ် လဲၤဒီးလၢပှၤစ့ပျီပူၤမနၤပျီပူၤန့ၣ် လဲၤဒၢးဒီးပှၤကျီၢ် လဲၤဒၢးဒီးပှၤပနၢ်န့ၣ်, ဒၢးဒီးကျီၢ်ဒၢးဒီးပနၢ်န့ၣ် လဲၤလီၤဖဲပှၤစ့ပူၤန့ၣ် နကွၢ်ဒီးဂ့ၤနၤ, ဖဲန့ၣ်ပှၤဘုပှၤဟုဘျ့ၣ် ပှၤတၢ်သူၣ်တၢ်ဖျးဟးဂူာ်ဟးဂီၤကလၢ်, ပှၤတဲဒီးတဲတဘူၣ်ဘၣ်, ပှၤတလဲၤတဲလၢအမိၢ်အပၢ်ယံၤဘၣ်, ပှၤကွၢ်န့ၢ်အမိၢ်အပၢ်မဲာ်သၣ်, မ့မ့ၢ်န့ၣ်အကစၢ်ဒီး ဘၣ်သးဂဲၤဂဲၤ ဘၣ်သးအီၣ်အီၣ် ဘျီခီန့ၣ် ဟးအ့ၣ်လိာ်သး ဟးထိးလိာ်သးလဲၤလိၤ, ပှၤဒူဖိတဝီဖိန့ၣ် ပှၤတဲထီၣ်ဃူထီၣ်သါလီၤမးယလၢနၤ, ဒီးမ့မ့ၢ်လၢကၠီၤဘူၣ်ဂ့ၤတဂၤဒီးဖဲလဲၣ်တၢ်အံၤဒီး မုၢ်ဆ့ၣ်ဆ့ၣ်ထီၣ်ဒီးအီသံးဒီးဟးအ့ၣ်လိာ်သးတပီၤကျူၤတပီၤကျဲတဖံးတမၤ မုၢ်ပှၢ်ကံလ့န့ၣ်တဂၤတၢ်တဲအီၤ ဒိၣ်မုၢ်ပှၢ်, နတဘၣ်လိၣ်တဲလၢမုၢ်ဆ့ၣ်ထီၣ်တဖံးတမၤတဂ့ၤ, မၤဟါကိးမးန့ၣ် တဲတဂ့ၤ. ဒီးလဲၤဒၢးဝဲသးကျီ လဲၤဒၢးဝဲသးပနၢ်န့ၣ် သးတတဲတၢ်နီတမံၤ လဲၤဒၢးလၢစ့ပူၤလၢကွဲပူၤလၢန့ၣ်တကပၤန့ၣ်ဒီး သးဘုသးဟုန့ၣ် ဟးဂူာ်ဟးဂီၤဒီဒူၣ်ဒီထၢ, တကးဘၣ်လဲၤစ့ၢ်ဒီးလၢပှၤကျိာ်လၢဒိၣ်မုၢ်ပှၢ်ဒီးဒိၣ်မုၢ်ပှၢ်လၢန့ၣ်တဂၤန့ၣ် အကျိာ်ဖဲအသူၣ်တၢ်ဖျးတၢ်တၢ်ဒိးတၢ်လၢ်တၢ်တံၢ်တၢ်ဘိလၢန့ၣ် နလဲၤကွၢ်ဝဲဟးဂူာ်ဟးဂီၤကလၢ်တၢ်တဲအီၤဒိၣ်မုၢ်ပှၢ်. တဘျီန့ၣ် ပှၤဒူဖိတဝီဖိန့ၣ်ဂ့ၤ သူၣ်တမုာ်သးတမုာ်က့ဘၣ်နၤ တၢ်မၤဒီးပှၤမၤတဘၣ်. တဘျီန့ၣ်မၤကဒီးဝဲပၢၢ်တုၤလၢ မုၢ်ဟါလီၤတဘျီဒ်န့ၣ် တၢ်တဲအဝဲလဲၤအ့ၣ်လိာ်သး လၢတဝီသးပှၢ်ဖိခွါဒီး ဖဲန့ၣ်ဘၣ်ဒီးတဝီသးပှၢ်န့ၣ် အိၣ်ဒီးဖိခွါတဂၤက့ ပှၤကညီတရဝဲဃီန့ၣ်လီၤဒီး ပှၤနမ့ၢ်ဘၣ်ဃးလၢအမိၢ်အပၢ်ဒီးကွၢ်ဒီးမုၢ်နၤတၢ်ခံးလံဒီး မ့ၢ်အဖိခွါဒီးတၢ်တဟဲက့ၤန့ၣ် တဘျီန့ၣ် အပျဲၢ်မုၣ်န့ၣ်ဟဲက့ၤစံၣ်ရၤန့ၣ် ကိးဝဲသ့ၣ်ခိၣ်မုၣ်ပှၢ်, ဝဲသ့ၣ်ခိၣ်ဖုပှၢ်, ဝဲအံၤဒုးတဝီသးပှၢ်မ့ၢ်ဟဲကိးနၤနၤ နဖိခွါဒုးပှ့ၢ်လဲၤအ့ၣ်သးတဝီသးပှၢ် ထိပသ့ၣ်ထုးတဝီသးပှၢ်ဖိခွါန့ၣ် မ့ၢ်မၤဝဲကလဲၣ် တဝီသးပှၢ်န့ၣ် ဖိခွါဒုးကိၢ်သၣ်ဃံတခရီၣ်န့ၣ် သွံၣ်လီၤဂီၤပာ်နၤတဝဲ ဟါ, မ့ၢ်အီၤ, ဝ့ၢ်တဘျီန့ၣ် မ့ၢ်ဘၣ်ဃးဒီးလၢအမိၢ်ဒီးအပၢ်န့ၣ် ပှ့ၢ်ခးချံဒီးဘၣ်ဘၣ်န့ၣ် လဲၤစံၣ်လံ လဲၤစံၣ်တူၢ်တူၢ်တအုးဒီးဖဲတဝီသးပှၢ်ဟံၣ်မဲာ်ညါန့ၣ်, ပှၤတဝီသးပှၢ်ဖိခွါန့ၣ် ဆ့ၣ်နီၤကညါဟု ဟုဖီလီၤခိၣ်သၣ်ဃံန့ၣ် ပှၢ်သွံၣ်ကပြၢနၤ, မ့မ့ၢ်လၢကၠီဘူၣ်ဂ့ၤတဂၤန့ၣ်ဒုး အဆ့ကၤလိၤဒီး ပှၤစ့ကနွဲၣ်တဝီသးပှၢ်ဖိခွါန့ၣ် သွံၣ်လဲၤလဲၤယလီၤ. အဘျီန့ၣ်မ့ၢ်ဘၣ်ဃးလၢအပၢ်န့ၣ် ပူဝံဒီးတၢ်နၤဧၢ, တဖျၢၣ်တၢ်တဲအီၤဖိခွါ, ကၠီဘူၣ်ဂ့ၤ, နမၤမနုၤလဲၣ်ပၢ်တဲဟု ကဲ, တၢ်တဲတဝီသးပှၢ်ဒိၣ်ဖု, ဒီးတၢ်ဂ့ၢ်တၢ်ကျိၤန့ၣ်ယလီၤဟါ, တၢ်ဂ့ၢ်တၢ်ကျိၤတခါဒီး ဒ်လဲၣ်ဒ်လဲၣ်နကးလၢနဖိခွါမး တၢ်တဲအီၤဒိၣ်ဖု, ဝဲဘျီန့ၣ်အဖိပၢ်န့ၣ်ကွၢ် ခဲဘူၣ်ဂ့ၤ, နမၤတကိးခွါယလဲၣ်တၢ်တဲအီၤ, တဲပၠးပၢ်ဒ် နတဲဝဲယကလဲၤနပျိနီၤ, ပှၤပၢ်တဲန့ၣ် အဝဲကွၢ်တၢ်ပၢ်မဲာ် အဝဲကၠီဖးကယီကယီယနၤ, ဒီးတၢ်တဲအီၤပၢ်, ဒီးပထိအီၤယၤတၢ်တဲအီၤ, လဲၤထိအီၤ, ဒီးပှၤမၤကမူၤမၤကမၣ်ဘၣ်မနုၤလီၤ မၤကမူၤမၤကမၣ်တဲအဘၣ်ဘၣ်တဝဲဒၣ်, ဟးလၢကျဲကွၢ်ဝဲဘျးဘျးဘျးဒ်သိးအမၢဒီးတဝဲ, ဒီးအမိၢ်တဲအီၤဒီးဖိခွါဒီး ပှၤကွၢ်နမဲာ်သၣ်အဝဲတဲနၤတမံၤမံၤယီၤ, တဲနီတမံၤဘၣ်, တမၢကွၢ်ယၤမဲာ်သၣ်ဘျးဘျးဘျးဒ်သိးပှၤဆဲးမၢသးယဲန့ၣ်, ယကွၢ်တန့ၢ်နီတစဲး ယဘၣ်သးယၤယၤဝဲခိၣ်သၣ်ဃံမ့ၢ်တဲတခီမးတဝဲနကွၢ်န့ၣ် အဘျီန့ၣ်အပၢ်န့ၣ်ပှ့ၤထီၣ်န့ၣ်, ပၢ်ပှ့ၤန့ၣ်လၢပှၤမဲာ်ခိၣ်မဲာ်ညါတၢ်ပှၤကွၢ်တၢ်ဒီဒူၣ်ဒီထၢညါ အမိၢ်အပၢ်န့ၣ်သ့ၣ်မဲာ်ဆှးဟီၣ်ကၢ်လၢညါယလီၤနၤ, တဘျီန့ၣ်အပၢ်န့ၣ်ကွၢ်ထီၣ်တဝီသးပှၢ်မဲာ်သၣ်န့ၣ် ဃ့ဝံသးစူၤန့ၣ်, တဘျီန့ၣ်ဟ့ၣ်ဒီးဝဲကျိၣ်ဟ့ၣ်ဝဲစ့ဒ်သိးတၢ်ဂ့ၢ်တၢ်ကျိၤန့ၣ် ကကတၢၢ်ညီညီန့ၣ်, တဘျီတဝီသးပှၢ်န့ၣ်ကျဲ ကျးခိၣ်ကျဲကျဲတဲဒၣ်သထ့ဖုပှၢ်န့ၣ် ကဲတၢ်တဲအီၤဒိၣ်ဖုဧၢ သးဝဲဒၣ်ဒီးနီၢ်ကီၢ်ကီၢ်ဒီးတမ့ၢ်လၢသးလီၤကီနကျိၣ်နစ့ထဲန့ၣ်တဘၣ် လၢညါပူၤကွံာ်ဒီးနမၤစၢၤဘၣ်ပှၤက့ၤ, နမၤစၢၤဘၣ်ပှၤဒူဖိတဝီဖိသ့ၣ်တဖၣ်အံၤ မ့ၢ်ဘၣ်တဲတၢ်ကတိၤလၢာ်ဒီး နမၤစၢၤအိၣ်လီၤညါကိးဂၤဒဲး, တၢ်မၤဒီးနဖိခွါဒီးနသုမ့ၢ်လူၤလဲၤကဲထီဘိ ထီဘိတခါဆူမဲာ်ညါန့ၣ် ဖိသၣ်ဒ်စီၤစံးကဟးဂီၤလီၤ. ဒ်လဲၣ်ဒ်လဲၣ်ဒီး တၢ်လၢနတ့တပၢၤတ့နီၣ်ဒိန့ၣ် နအဲၣ်ဒိးန့ၢ်အဖီမနုၤလဲၣ်မနုၤလဲၣ်န့ၣ် ဖဲအကဘုးခါလီၤ နကဘၣ်ဒဲးကံၣ်ဒဲးဝ့ၤထီၣ် တုၤလၢအဝဲကိးထီၣ်ဒိၣ်တုာ်ခိၣ်ပှ့ၤလီၤဒီး တညီလၢၤဘၣ် တၢ်တဲအီၤဒိၣ်ဖု, ဖိဒံဖိသၣ်ဒီးသိၣ်သီက့ၤ, တၢ်တဲအီၤဘၣ်နၢ်မံၤဘၣ် တၢ်တဲအီၤတဝီသးပှၢ်ဝံသးစူၤလီၤ လၢခံဒ်တၢ်ဂ့ၢ်တၢ်ကျိၤဝဲသးတဲ ပျဲကဲထီၣ်နီတဘျီဘျီလၢၤဘၣ်တဲဝဲဒၣ်, တဲကတၢၢ်န့ၣ် ကွၢ်ဖိခွါန့ၣ် ကဲဖိခွါ ဟဲက့ၤမ့ၢ်ပျဲ ပှၤကိးန့ၣ်ဝဲဟဲက့ၤဟဲက့ၤဟဲက့ၤတုၤလံန့ၣ် ဆ့ၣ်နီၤဝဲပြူ အပၢ်န့ၣ်ကွၢ်ကဲတၢ်တဲအီၤဖိခွါ, စးထီၣ်မုၢ်တနံၤဒီးခါဆူညါန့ၣ် နတဘၣ်လိၣ်ဟးမၤထီၣ်နမံၤနသၣ်လၢၤတဂ့ၤနဟါ, မိၢ်နပၢ်ဒီး အဲၣ်နၤဒီးအဲၣ်နၤသပှၢ်ကတၢၢ်လီၤ, နလိၣ်ဘၣ်လီၤဒီးမတၤလဲၣ်မတၤလီၤန့ၣ်, နလိၣ်ဘၣ်တၢ်မိၢ်နပၢ်န့ၣ်ဟ့ၣ်နၤတၢ်လီၤ, နလီၢ်ကအီၣ်မနုၤလဲၣ်မနုၤလီၤဒီးပှၤဃုဒနၤခဲလၢာ်လီၤ, အဲၣ်ဒိးမၤဟးဂီၤပမံၤပသၣ်ကွၢ်န့ၣ် ကွၢ်န့ၣ်နမိၢ်နပၢ်မဲာ်သၣ်ယဲသ့, နမိၢ်ပၢ်တၢ်အိၣ်မူဒီးတမ့ၢ်လၢအိၣ်မူယဲဒီးပၢ်တဲ, နဟါ အဝဲတတဲ ပအိၣ်ဒၣ်မ့ၢ်အုၣ်လီၤခိၣ်ကျဲးကျဲး ဒ်သိးဒီးပှၤတဲလၢနၢ်ကု ပှၤတဲလၢနၢ်ကုပူၤလၢအထွဲတပၤထွဲထီၣ်လၢအစံၣ်တပၤကဲန့ၣ်ဒီး အပၢ်န့ၣ်တဲကတၢၢ်န့ၣ်ဂ့ၤဂ့ၤမး ခိၣ်နၢ်ပၢ်န့ၣ်က့ၤဝဲနၤ က့ၤလုၢ်ထံလုၢ်နိန့ၣ်, အမိၢ်ဟဲဃီၤဖြီဖြီခဲလၢာ်တၢ်တဲအီၤဖိခွါ, ဒီးတၢ်န့ၣ်နလိၣ်ဘီဘှီထီၣ်နဖိသၣ်ကခွါထီၣ်က့လဲၣ်, ကနၣ်ဝဲမိၢ်ကနၣ်ဝဲပၢ်ကလုၢ်က့ၤ, ခံမံၤတမံၤဒီးမိၢ်ဒီးပၢ်ဒီးတမ့ၢ်လၢသူၣ်ဒိၣ်သးဖျိးနီၤဘၣ်, အံၤဒီးနဟးမၤထီၣ်မံၤမၤထီၣ်သၣ်မၤဒူးမၤဒၢၣ်သးကဲန့ၣ်တဂ့ၤ, မိၢ်တဲ အမိၢ်, တမ့ၢ်လၢမၤဒူးမၤဒၢၣ်လၢအသံတမ့ၢ်ဒီး, အဲၣ်ဒိးသိၣ်အဲၣ်ဒိးသီယဲန့ၣ်တၢ်လီၤတဲဝဲဒၣ် လၢခံလၢလာ်ဒ်သိးကပျံၤဘၣ်မး, တၢ်လၢပှၤကညီကပျံၤန့ၣ် အရ့ဒိၣ်ထဲသိးလၢပှၤအါတိၢ်အါနၢ်နၤဘၣ်ဘၣ်တဲ, ပှၤပျံၤနၤနာ်က့သ့ၣ်ဂ့ၤန့ၣ်, ပျံၤလၢနကမၤဆူးမၤဆါလီၤ. တၢ်လၢတၢ်အတိၢ်အနၢ်န့ၣ် တၢ်တဲအလုၢ်အပှ့ၤဒိၣ်န့ၢ်တၢ်ပျံၤတၢ်ဖုးဒံး, ဒ်သိးမိၢ်ပၢ်အံၤနကွၢ်အံၤ, မၤတၢ်မံၤအါတက့ၢ်လၢပှၤအတိၢ်အနၢ်လီၤ. တဘၣ်လီၢ်လၢပှၤဘၣ်ပျံၤဝဲဘၣ်. ပှၤပျံၤနၤန့ၣ် လၢခံန့ၣ် ပှၤကူၣ်နၤသ့, တၢ်မၤလၢတၢ်အတိၢ်အနၢ်တခါန့ၣ် တမ့ၢ်လၢပှၤကကူၣ်နၤလီၢ်တအိၣ်ဘၣ်. ဒ်လဲၣ်န့ၣ် တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိဒီး ပကဘၣ်အိၣ်မူအမ့ၢ်ဂ့ၤ တၢ်တဲအီၤမိၢ်ဒဲး. ဒ်လဲၣ်ဒ်လဲၣ် ကျိၣ်ဖိစ့ဖိဒီး နလီၢ်ကီသ့ၣ်မတၤန့ၣ် မိၢ်ဟ့ၣ်လီၤနၤထီဘိဒီး, လၢခံန့ၣ်မၤလၢက့န့ၣ်တဂ့ၤအီၤ. မၤလၢၤဘၣ်မိၢ်, မ့ၢ်မၤစ့ နီၢ်ဘၣ်ဟဲတဝဲ ဒီးမိၢ်တဲမုၢ်နၤတၢ်ခံးနကမၤကျိၣ်မၤစ့ဒီးဖဲလဲၣ်. ခဲအံၤမး ခဲအံၤမး, ခဲအံၤဒီးခဲဂီၤ, တဘျီန့ၣ်က့ၤလီၤဖဲ ဖးကပူၤထံးန့ၣ် ဘၣ်သးအိၣ်ဒီးန့ၣ် ပှဲၤတပၢၤနီၣ်ဒီးယူၤလီၤလံန့ၣ် ကျၢၢ်တၢၢ်, ဝဲပျၢၢ်မုၢ်န့ၣ် နမဲာ်ထံလီၤမဲာ်နိလီၤမၤတဘၣ်ဘၣ်, တၢ်ဆိကမိၣ်ထီၣ်လၢသး, သထ့မုၣ်ပှၢ်အံၤကွၢ်ဖိဝဲပှၤဖိဒီးမ့ၢ်ကမၣ်ဖးဒိၣ်ညါ တၢ်အံၤမၤတဘၣ်ဘၣ်ဒၣ်. တဘျီန့ၣ် အမိၢ်န့ၣ်ဟဲကံၣ်ဂီၤတူာ်တူာ်ဖဲလီၤနၤန့ၣ် ဖိခွါ, နတၢၢ်ကဒီးတပၢၤနီၣ်ဒီးတဘံၣ်လီခီဒီးလံဧါ. နပၢ်မ့ၢ်သ့ၣ်ညါ နပၢ်ကဟဲအ့န့ကဒီးနၤနီၤ. ယသ့ၣ်ညါဝဲဒၣ် ပှၤမၢဖီတၢ်လ့ၣ်တခါဒီး တဲတၢ်ဖီတၢ်ဝံၤလံ သးကွၢ်မ့ၢ်အိၣ်တၢ်တိၢ်တၢ်ဂ့ၤ ကသူလ့ၣ်နခါ သးအီၣ်တဝံၣ်ဘၣ်ဒီး သးအီၣ်ဝံၣ်တၢ်ကၠီၣ်ဒီးလ့ၣ်န့ၣ်, တၢ်ခိၣ်သ့ဒီးယဲနၤ. ဘၣ်တဘျီန့ၣ် အမိၢ်န့ၣ် ဘၣ်ဆီဝံၤဘၣ်ဆီက့ၤဒီး တတီၤဒံၣ်အဖိနီတဘျီဘျီနၤ. ပှၤလၢပှၤဟံၣ်ခိၣ်ဟံၣ်ဃီဘူးဒီးသ့ၣ်တဖၣ်န့ၣ် ပှၤသူၣ်လၢာ်သးလၢာ်တကဲနၤ. တဘျီန့ၣ် မၤကဒံမၤဒါပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ်, ပၢၢ်တုၤလၢမုၢ်ဝါထီၣ်ကဒီး ကိးဒီးတမူတကိးန့ၣ် လဲၤထီၣ်ကဒီးလၢဖံအါဒီး လဲၤထီၣ်ကဒီးလၢဖဲန့ၣ် တမ့ၢ်လၢလဲၤမၤလိလ့ၣ် လဲၤမၤလိလဲၢ် တမ့ၢ်လၢလဲၤမၤစၢၤတမ့ၢ်ဘၣ်. ဟးကသုၣ်ကသီဟးအူလဲၤအူလဲၤ, မ့ၢ်ဟးအ့ၣ်လိာ်သးအိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ပှၤသးပှၢ်ကွၢ်ဒီးပှၤဂ့ၤမး ခိၣ်ကၠီဘူၣ်ဂ့ၤ, ကၠီဘူၣ်ဂ့ၤအမံၤဒီးကစၢ်လွဲၢ်တၢ်တလဲၤနီတစဲးနၤ. ဖိသၣ်ဝဲဒုး ခါဆူမဲာ်ညါဒုး အမိၢ်ဒီးပၢ်ဒုးမ့ၢ်ကတူၢ်ဘၣ်တၢ်မတၤဒုးလဲၣ်နၤ. တဘျီန့ၣ် ပမ့ၢ်တဲလၢကဒီးလၢဖုၣ်န့ၣ်, မၤကဒီးဝဲဖဲန့ၣ် တနံၤဘၣ်တနံၤ တသီဘၣ်တသီ တနွံဘၣ်တနွံ တလါဘၣ်တလါ ထီၣ်ဘးလၢအနံၣ်တဖၣ်အနံၣ်ညါယဲနၤ. ပၢၢ်တုၤလၢဒိၣ်တုာ်ခိၣ်ပှဲၤဖိသၣ်ခွါဝဲဒၣ်ကဘၣ်လၢနံၣ် 20 န့ၣ်ဒုး ပှၤလၢညါလၢပျၢၤဒုး နံၣ် 20 ဒုးဒိၣ်ပိာ်ခွါတုၤလံ. ပှၤကၠီဘူၣ်ဂ့ၤနာ်က့ တၢ်တဲမ့ၢ်ဘၣ်ဃးဒိၣ်ပိာ်ခွါဒုးတလးအၢယဲဘၣ်နၤဧၢ, ဒိၣ်ပိာ်ခွါန့ၣ်ဖးဂ့ၤညါ ခိၣ်သၣ်ဃံဆူၣ်ထီထီဘိဘိဒီးပျးဝဲန့ၣ် ဒိၣ်ပိာ်ခွါဒုးညၣ်ဝါဂ့ၤမးနၤ, ဒိၣ်ပိာ်ခွါဒုးစ့မး မဲာ်တူၢ်ဆူၣ်သူသူဝဲနၤဧၢ, မ့ၢ်တဲဒ်သိးလၢခံခါဒုး ကဲဒါရၤနံၤညီသ့နၤပှၤဂၤန့ၣ်, ပှၤအိၣ်ဒီးဖဲဒူပူၤသဝီပူၤဒုး အါတက့ၢ်ဒုးမုၢ်နီၤကွၢ်ဂ့ၤအီၤယလီၤ. အဃိန့ၣ် တုၤလၢဒိၣ်တုာ်ခိၣ်ပှဲၤဒီးမုၢ်နီၤကွၢ်ဂ့ၤဒီး တၢ်ဝဲတၢ်ခွဲးတၢ်ယာ်လီၤ ပကဘၣ်မၤကအိၣ်က့ၤပမံၤလၢအဂ့ၤလၢအဝါတကပၤ, ကဲန့ၣ်ဒုးတဆိကမိၣ်ဘၣ် လဲၤဒီးဖဲဒူပူၤသဝီပူၤဟးအိၣ်တိၢ်ပျိၢ်အူဘျဲၣ် မ့ၢ်ထံၣ်ဝဲပှၤမုၣ်ကနီၤဃ့ထီၣ်ဟးလီၤန့ၣ် ဝဲတဲလီၤလံၤ ဝဲတဲဂဲၤလိာ်ကွဲဒ်သိးလၢ ပကတဲမးလၢ တၢ်ခိၣ်တၢ်ခံဒုးကပာ်ယဲန့ၣ်မ့ၢ်ကဲန့ၣ်ဒ်ဧါ, အမုၣ်ကနီၤလၢထံၣ်ဒီးန့ၣ်ပှၤတၢၢ်, လၢထံၣ်ဒီးပှၤတၢၢ်, တဘျီခီန့ၣ် တဲဂဲၤလိာ်ကွဲပှၤတၢၢ်န့ၣ် ပှၤပိာ်မုၣ်ဟီ, ပိာ်မုၣ်ဟီတကနၣ်ဃုပိာ်မုၣ်နၤ, လဲၤအီသံးဒီးယဲန့ၣ်, မၤဝဲယံာ်ဒီးယံာ်ထီၣ်ဖဲသဝီပူၤန့ၣ် အိၣ်ဒီးတၢ်ပိာ်မုၣ်ကဒီးတဂၤယဲန့ၣ် တၢ်ပိာ်မုၣ်တဂၤန့ၣ် ဒ်မုၣ်ကနီၤထီၣ်တၢၢ်ယဲလံ, ဒိၣ်ပိာ်မုၣ်န့ၣ် ပှၢ်ဖဲသဝီပူၤဒုး ပမ့ၢ်တဲလၢ number one ယဲလီၤနၤ, ဒိၣ်ပိာ်မုၣ်န့ၣ်ဖးဂ့ၤညါ ဖဲသဝီတဖျၢၣ်န့ၣ်ပူၤန့ၣ်, တၢ်မၤတကဲနၢ်ပှၤကညီလၢပှၤနီၢ်ဖှီၣ်နီၢ်ယာ်လီၤ အိၣ်ဒၣ်ဘူးဒီးလၢသဝီဃၢၤတစဲးဖိ, အဝဲတၢ်ပိာ်မုၣ်န့ၣ် အိၣ်ဒၣ်ဒီဖိမိၢ်ဒီဖိပၢ်န့ၣ်သၢဂၤ အိၣ်ဒၣ်ဟံၣ်ဖိတဖျၢၣ်, ဟံၣ်ဖိတဖျၢၣ်န့ၣ် တမ့ၢ်လၢဟံၣ်ဖိဃဲဒ်တမ့ၢ်ဘၣ်, ဟံၣ်န့ၣ်ဖဲ ဒိၣ်တစဲးဖိ ဟံၣ်သ့ၣ်ပၢ်ဒ်ဟံၣ်သ့ၣ်ပၢ် တမ့ၢ်လၢဂီၤဆီၣ်ဒီးသထ့ဖုပှၢ်ဘၣ်, ဟံၣ်သ့ၣ်ပၢ်မုၢ်ဆ့ၣ်မုၢ်ဂီၤဝဲက့န့ၣ် အိၣ်ဒၣ်ဒီဖိမိၢ်ဒီဖိပၢ်သၢလီၤ. တၢ်ပိာ်မုၣ်န့ၣ် တၢ်တဲဒၣ်ကဲဒၣ်ပှၤကညီလၢပှၤခုဖံးခုမၤဂ့ၤမး, တဘျီန့ၣ် တၢ်တဲဘၣ်တနံၤန့ၣ် ကၠီဘူၣ်ဂ့ၤန့ၣ် အဝဲထံၣ်အတၢ်ပိာ်မုၣ်တဂၤန့ၣ်နၤဧၢ, ပှၤဝဲကွၢ်ဝဲဂ့ၤနၤ, ကွၢ်ဝဲဂ့ၤန့ၣ် အဝဲဃ့စးအဲၣ်ဝဲလၢလိၤ, ဃ့စးအဲၣ်ဖဲလဲၣ်ဃ့စးအဲၣ်န့ၣ် တၢ်ပိာ်မုၣ်န့ၣ် အတၢ်တတူၢ်လိာ်ဘၣ်, မုၢ်ဆ့ၣ်ဆ့ၣ်ဒီးလဲၤစးအဲၣ်, မုၢ်ဟါဟါဒီးလဲၤစးအဲၣ်, လဲၤစးအဲၣ်ဝဲဒၣ်လဲၤလိၤနၤဧၢ, တၢ်ပိာ်မုၣ်န့ၣ် တၢ်တမၤဘူးဘၣ်, တမၤတံၢ်ဘၣ်, တၢ်တတူၢ်လိာ်ဘၣ်နၤ, ပှၤတဘျီန့ၣ် လဲၤကၠီန့ၣ်မ့ၢ်လဲၤဟ့ၣ်ဝဲကျိၣ်စ့ဧါ, မ့ၢ်တၢ်အီၣ်တၢ်အီဧါ, ဆ့ကူဆ့ကၤ နံၣ်ဖိဆ့ဖိဧါ, ပှၤလဲၤဟ့ၣ်ဝဲ pressure ဝဲလဲၤလိၤနၤဧၢ, တၢ်ပိာ်မုၣ်န့ၣ် တၢ်တတူၢ်လိာ်တၢ်နီတဘျီဘျီဘၣ်, ပှၤဝဲလၢန့ၣ် အဝဲနံၤအါသီအါန့ၣ် အဝဲကိၢ်လီၤက့နၤဧၢ, တဘျီန့ၣ်ဘၣ်တနံၤန့ၣ် ထံၣ်ဒီးတၢ်ပိာ်မုၣ်လၢတၢ်ကတီၢ်ထံးန့ၣ် ကွဲးဒ့မုၣ်, အိၣ်ခိးကၠီကၠိဖိ အိၣ်ခိးကၠီကၠိဖိတဝဲ, တၢ်ပိာ်မုၣ်န့ၣ် ဆၢထၢၣ်ကွၢ်တၢ်တူၢ်, ဘၣ်လီၤတၢ်တဲအီၤကၠီ, ကိးဒၣ်နဟဲဃ့စးအဲၣ်ဒၣ်ကိးမုၢ်ဆ့ၣ်ကိးမုၢ်ဟါ ပှၤတတူၢ်လိာ်နီတဘျီဒီး နဟဲစးအဲၣ်ညါလဲၤလိၤမ့ၢ် နဘျီၣ်တသ့ဘၣ်ဟီ တၢ်တဲအီၤ, တၢ်တဲအီၤဒ့မုၣ်, တၢ်တဲတဲယဲန့ၣ်တက့ၢ်သု, ပကွၢ်နၤဂ့ၤပဟံးနၤကဲဒီး, အယၤကၠီဒၣ်မၤယဲလီၤ, နမ့ၢ်အဲၣ်ဒိးကၠီန့ၣ် တစိၤလၢနတၢ်အိၣ်မူပူၤန့ၣ် တဘၣ်လိၣ်ဖံးဘၣ်လိၣ်မၤလၢနနးကျၢၤကျၢၤနီတဘျီလၢၤဘၣ်. နကအိၣ်ဘှီဘၣ် နကအိၣ်ညီဘၣ် မ့ၢ်နလီၢ်ကီမနုၤလဲၣ်မနုၤလီၤန့ၣ် နကိးထီၣ်တၢ်န့ၣ် ကၠီကမၤလၢပှဲၤန့ၢ်နၤတၢ်လီၤနဟါ. အဃိန့ၣ် နမ့ၢ်အဲၣ်ဒိးကၠီတထံၣ်န့ၣ်ကဲလီၤ တၢ်သူၣ်ဘၣ်လီၤကီန့ၣ် လိၣ်ဘၣ်လီၤကီန့ၣ် တဲကျၢၤကၠီန့ၣ် ကၠီကဃုနၤတုၤလၢအဘၣ်လီၤ. တၢ်ပိာ်မုၣ်န့ၣ်ကျဲၤကျဲၤခိၣ်ကျဲၤကျဲၤ တၢ်တဲအီၤကၠီ, ဝံသးစူၤလီၤ တဘၣ်လိၣ်မၤဘူးမၤတံၢ်တဂ့ၤ တၢ်တဲအီၤ. တၢ်တဲအီၤဒ့မုၣ်ဒီး ကၠီနီၢ်သ့ၣ် တမ့ၢ်လၢဒိၣ်ပိာ်ခွါလၢအၢ တမ့ၢ်ယဲဒီး ဒိၣ်ပိာ်ခွါစ့ဒီးယဲလၢဒီး ဖဲဒူပူၤသဝီပူၤဒီး ပှၤပိာ်မုၣ်လၢဘၣ်သူၣ်ဘၣ်သးကၠီဒီဒူၣ်ဒီထၢဒီး မ့ၢ်နၤတဂၤမ့ၢ်နခိးဒိၣ်နပှ့ၤခွါ, ပှၤကၠီမုၣ်နီၢ်သ့ၣ်ဒိတၢၢ်ကျၢၤ. တၢ်ပိာ်မုၣ်တၢ်တဲအီၤဒီး ပှၤပိာ်မုၣ်လၢကၢ်ဃၢၤဒီး မ့ၢ်အဲၣ်နၤဒီးနလဲၤအဲၣ်သု, မၤဘူးမၤတံၢ်တဂ့ၤ ကန့ၢ်ယအိၣ်ဒီးယမိၢ်ယပၢ်သၢဂၤမးန့ၣ် ယဖံးအီၣ်တၢ်ယမၤတၢ်ဘၣ်ဂီၢ်လံ, တဘၣ်လိၣ်မၤတံာ်တာ်နသးတဂ့ၤ. ခီဖျိတမ့ၢ်ဒၣ်ပှၤကညီဒီးတၢ်အိၣ်မူသကဲးပဝးတဂ့ၤဘၣ်. နအိၣ်မူဒၣ်လၢမုၢ်ဆ့ၣ် နအိၣ်မူဒၣ်ဖဲဒူပူၤသဝီပူၤ နံၣ်ပှဲၤလါပှဲၤ နဂ့ၢ်နကျိၤန့ၣ် ပှၤသ့ၣ်ညါဒူပူၤသဝီပူၤလၢာ်လံ. အိၣ်ဒီးမုၢ်ဆ့ၣ်ဆ့ၣ်ဒီးနဟးအီသံး မုၢ်ဟါဒီးနဟးအီသံး ဒီးနဟးဃ့အ့ၣ်လိာ်သးလၢပှၤကူပှၤကညီ ဟးမၤဒုးမၤဒၢၣ်ပှၤကညီလၢပှၤမၤနၤတနၢၤဘၣ်သ့ၣ်တဖၣ်န့ၣ်အဂီၢ်, ပှၤမ့ၢ်အဲၣ်နၤသ့ၣ်တရၢၢ်န့ၣ်န့ၣ် အတလီၤဆီဒီး အဝဲဒၣ်ပံၣ်တဘ့ၣ်လၢညိၣ်လီၤနမ့ၣ်အူပူၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် သးမ့ၢ်အဲၣ်နၤန့ၣ် ခါဆူမဲာ်ညါသးတၢ်အိၣ်မူန့ၣ် သးကတိၤဘၣ်မနုၤလဲၣ်န့ၣ် သးကွၢ်ကၠိပာ်ဖျါလၢာ်လံ. လၢတၢ်ဂ့ၢ်ဒ်န့ၣ်အဃိန့ၣ် ဝံသးစူၤမၤဘူးမၤတံၢ်ယၤရ့ တၢ်တဲအီၤကၠီဧၢ. ပှၤတဲကတၢၢ်န့ၣ်ဃၣ်ခိၣ်ဖး, ပှၤမုၣ်ပှၢ်ကံန့ၣ် ကဲယဲၢ်ကလီၤနၤ, ကဲခံတဒၢလီၤန့ၣ် ပှၤကၠီဘူၣ်ဂ့ၤန့ၣ် တကျီတၢ်ခိၣ် ဒၢဝဲ ဒၢဝဲ, နပိာ်မုၣ်တဂၤဒီး နသ့ၣ်ညါသးဒိၣ်ပိာ်မုၣ်ဂ့ၤ ဘၣ်သူၣ်ဘၣ်သးနၤ နပာ်ဒိၣ်မနုၤသး သွံၣ်ဒိၣ်တၢ်လၢ်. နမ့ၢ်ပာ်နသးဒ်သိးခီနီတပဲၣ်ထံတခွးဒီး ဒ်သိးပှၤဒီး အံၤကကွဲးတဘိထံချီဆၢတခွးအံၤလီၤ. ဒၢဝဲ ဒၢဝဲ နပိာ်မုၣ်တပဲၣ်ဒီး ခဲမဟါဂီၤမး နသ့ၣ်ညါဘၣ်ဒီးနၤအံၤဒ်န့ၣ်, ပှၤကၠီဘူၣ်ဂ့ၤန့ၣ် အတၢ်ခိၣ်နူာ်ထီၣ်လၢတဂ့ၤတဝါဘၣ်လီၤ. ပိာ်မုၣ်ဒီးဃ့ကးအဲၣ်ဒီးဃ့ကးအဲၣ်လံ. ဟ့ၣ်အီၤကျိၣ်ဟ့ၣ်အီၤစ့ ဟ့ၣ်တၢ်လူၤလဲၤဘၣ်သးတမီၢ်ဒီးလူၤလဲၤလံ. မ့ၢ်တတူၢ်လိာ်အီၤဒီး မၤလၢကပၢၤမ့ၢ်တန့ၢ်အီၤဒီး ဘၣ်မၤလၢအကၢ်နၤ ဆိကမိၣ်ဝဲဒၣ်. တဘျီန့ၣ် ပှၤကိးသးသမူသကိးသ့ၣ်တဖၣ်န့ၣ် ကဘၣ်လၢမုၢ်ကလီၤန့ၣ်လၢကစၢၢ်ချၢနၤဧၢ. တဘျီန့ၣ် တကူၣ်သ့ၣ်န့ၣ် လဲၤအီဝဲသ့ၣ်လၢတၢ်တဲသဝီဃၢၤနၤ, လဲၤအီဝဲသ့ၣ်လၢသဝီဃၢၤလီၤန့ၣ်, ဝၤ နၤဘိတခွဲး ယၤဘိတခွဲးတဖျၢၣ်ဖိန့ၣ် မုၢ်ဟါတၢၢ်, မုၢ်ဟါတၢၢ်န့ၣ် ကၠီဘူၣ်ဂ့ၤန့ၣ် တဲဒၣ်သကိးသ့ၣ်တဖၣ်န့ၣ် ကဲ ကွၢ်ကွၢ်သ့ၣ်, ဝဲလဲၤဘၣ်ဂီၢ်ထီၣ်ကယီကယီလံနၤ. ဘၣ်ဆၣ်သနာ်က့ဒီး ဒ့မုၣ်တဂၤန့ၣ်ဒုး တၢ်တနၤညါ ယကဘၣ်မၤတုၤလၢကဲထီၣ်ယမါနၤ. ဟိ အသကိးလၢဝဲတဂၤကနၣ်ဃီဒၣ်အါပှၤနၤ တၢ်တဲအခွါ, နတၢ်န့ၣ်ဘၣ်ကပ့ၢ်ဧါ. ကကုဒီး ပှၤသ့ၣ်ညါဒ်တၢ်ဂ့ၢ်တၢ်ကျိၤကဲထီၣ်တၢ်ဒိၣ်ဒိၣ်မုၢ်မုၢ်နီၤ. တၢ်ဒ်သိးလၢညါလၢပျၢၤန့ၣ် ပှၤတဟးထီၣ်မံ ပှၤတဟးမၤသးကဲန့ၣ်ကကြီဘၣ်နၤ. အါခွါတၢ်တဲအီၤ ကိးတဂ့ၤ, ယမိၢ်ယပၢ်ဖဲဒူပူၤသဝီပူၤအံၤ ကဲဒၣ်သထ့ဖးဒိၣ်ဒိၣ်လီၤကတၢၢ်လီၤ. ပှၤရမၣ်မၤဘူးမၤစၢၤယၤတဘူၣ်ဘၣ်. နထံၣ်ယၤအိၣ်ဒီးဖဲဒူပူၤသဝီပူၤအံၤ ပဟးမၤထီၣ်မံမၤထီၣ်သၣ် ပဟးအ့ၣ်လိာ်သးဆိးက့လိာ်သး, ဘၣ်တ့ၢ်ဒီးပှၤဟဲဆဲးခွဲးပှၤဘူးလဲၣ်နၤ. ကဲကဲကဲ ဘိတခီ ဘိတခီ တဝဲတဲအါတဲကၢ်ရံၤ ခီတုၤလၢပှၤမ့ၢ်မံမ့ၢ်လၢာ်မးတဝဲ. ပှၤဘျီန့ၣ် တကူၣ်သ့ၣ်န့ၣ်ဘိဒီးလံ, နၤဘိ ယၤဘိ နၤဘိယၤဘိနၤ. ဘိဘိတုၤလၢ 9 နၣ်ရံၣ် နၣ်ရံၣ်ဆံလံ, ဘၣ်ဖဲပှၤမံမုာ်အဖၢမုၢ်န့ၣ်, ဝါ တဖှဲးန့ၣ်ကိးထီၣ်သးလံနၤ. တဘျီန့ၣ်ကိးသးန့ၣ် လဲၤဝဲလဲၤ လဲၤလၢတၢ်ပိာ်မုၣ်န့ၣ် အတဲဝဲဟံၣ်ဒ်အခီၣ်ဒုးဖုဖုဖိလီၤ, နညိထီၣ်ဖဲကဒ့ပိာ်ဒုး နညိထီၣ်တုၤလီၤမး တၢ်မၢခးတံၢ်ဝဲဒၣ်သၢ. တဘျီန့ၣ် မ့မ့ၢ်လၢအမိၢ်ဒီးပၢ်တမံၤလၢတိာ်ခိၣ်န့ၣ် အဖိမုၣ်မံဒီးကိာ်ပူၤန့ၣ်, လၢတၢ်လီၢ်ခံန့ၣ် ကၠီမူဂ့ၤဟဲလံနၤ, ဟဲတကျိးညါကဒ့ပိာ်န့ၣ်, ကျိးကျိးကျိး, ကျိးကျိးကျိး. တၢ်ပိာ်မုၣ်နီၢ် ဟဲမတၤလီၤ. ယၤလဲၣ် ယၤလဲၣ် တၢ်တဲဒ့မုၣ်ယၤလီၤ, ကၠီဘူဂ့ၤ ကၠီဘူဂ့ၤ, ဟဲဒီးကၠီဘူဂ့ၤ, မ့ၢ်တပျုာ်ဂၤလၢမုၢ်နၤတၢ်ခံးန့ၣ် နဟဲမၤပျုာ် နဟဲဃုမနုၤလဲၣ်. တၢ်တဲအီၤဒ့မုၣ်, ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး, သ့ၣ်နီၣ်ဘၣ်နၤယၤ, နသ့ၣ်နီၣ်ဘၣ်နၤအဃိဒီး အဲၣ်ဒိးဟဲတဲသကိးတၢ်လၢနၤဒီး, အုဒီးကဒ့ပိာ်တစဲးဖိသ့. တၢ်ပိာ်မုၣ်န့ၣ် ကနၣ်ထံဃဲၤဃဲၤ ဘၣ်ဒီးပှၤတမ့ၢ်တအုဒီးဘၣ်ဒီး တၢ်တနၤညါအံၤဘၣ်ဒီးတမံဘၣ်လၢၤဘၣ်နၤ. အဝဲအုဒီးကွဲး, ဘၣ်လီၤ နဟဲကိးတၢ်လၢမုၢ်နၤတၢ်ခံးန့ၣ်, မ့ၢ်တဘျီတသ့ဘၣ်ဃီ. တၢ်တဲအီၤဒ့မုၣ်, ဘၣ်သးလီၢ်ကီနၤလၢမါဒီး ပဟဲဃ့ကးအဲၣ်နၤလၢမူးမူးနီၢ်နီၢ်ဒီး ဘၣ်လီၤတတူၢ်လိာ်ဘၣ်ဘၣ်န့ၣ်. တၢ်တဲအီၤကၠီ, ဝဲပတဲသးလၢဘၣ်ပတဲနၤပှဲၤန့ၣ် မ့ၢ်တဲလၢပကွၢ်န့ၢ်နမိၢ်နပၢ်မဲာ်သၣ်လံ. ကကုဒီးယကဆိၣ်တရူးပနၤဒီး, တၢ်ပိာ်မုၣ်န့ၣ် ဝဲဆဲးအ့ၣ်န့ၢ်လီၤသးအံၤနၤ. ကၠီဘူဂ့ၤဒ်ကွၢ်လီၤယီၤကီးန့ၣ် ပျ့ၤထီၣ်တၢ်မူပိာ်မုၣ်န့ၣ် စုချုးကွၢ်နၤ. ဖီၣ်ဝဲဒၣ်တၢ်ပိာ်မုၣ်န့ၣ်စုန့ၣ် နမူဝဲစုန့ၣ်, ဟ့ၣ်, ပျၢ်က့ၤဒၣ်ဝဲ ပျၢ်က့ၤဧါ, ပျၢ်က့ၤနၤသ့ဝဲလဲၣ်နၤ. ကၠီဖိန့ၣ် ပှၤကယီၤလီၤတၢ်ပိာ်မုၣ်, တၢ်ပိာ်မုၣ်န့ၣ် ကိးပသူကိးပတီၤန့ၣ် ပှၤအမိၢ်န့ၣ်နီၢ်ထီၣ်သးနၤဧၢ, အမိၢ်ဒီးပၢ်န့ၣ်နီၢ်သးန့ၣ် ဟ့ၣ် ဖျီၣ် ဖိမုၣ်ကိးပသူ, ကၠီဖိန့ၣ် ပှၤ အပၢ်န့ၣ်တၢ်ကွၢ်ကူကွၢ်ဃၢၤန့ၣ် ဝ့ၢ်ဖးပျဲၢ်ဟံးထီၣ်ဃဲးပာ်ဝါတဘ့ၣ် ဖးပျဲၢ်ဟဲကံၣ်ညါတူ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 တ့ၢ်ဝဲ ဟဲ ကၠီဘူဂ့ၤ, ပျၢ်က့ၤဖိမုၣ်စုမဲာ်ဖျဲၣ်, နပျၢ်ပျၢ်ပျၢ် ကကကျီတိၢ်နစုနီၤ, အဲၣ်တပှၢ်တၢၢ်န့ၣ် ကကျီတပှၢ်တၢၢ်လၢအဖုဝါက့န့ၣ်, တယါထီၣ်ဃဲၤဒီးအဆ့န့ၣ် အီၣ်ကၠီဘူဂ့ၤထုးက့ၤကံၣ်သွါနၤ, မ့ၢ်တထုးဘၣ်ဒံးဘၣ်ဒီး လၢန့ၣ်ဂၤကကျီသပှၢ်ကတၢၢ်ယဲန့ၣ်, အဖိမုၣ်ဆ့ၣ်နီၤဟီၣ်ညါဟု ဖဲလီၤတၢ်တဲအီၤ ဖိမုၣ်နီၤ မၤနၤမနုၤလီၤပၢ်တဲ တၢ်ဖီၣ်ယစု နမူယစုပၢ်ဧၢ, ပှၢ်ဖုပှၢ်ကံန့ၣ် ပှၢ်ကၠီဘူၣ်ဂ့ၤထွံၣ်သရံးကၢ်ဖိ, တမ့ၢ်နဂၤအံၤ နစီၤစ့တဂ့ၤနီတစဲးလၢၤဟါ, လၢမုၢ်နၤတၢ်ခံးန့ၣ်, နဟးဖီၣ်ပှၤဒံၣ်ပှၤဖိကန့ၣ်တဂ့ၤဒီး, ဒီးတၢ်တဲအီၤဖါတံၢ်, မ့ၢ်ကမူၤမ့ၢ်ကမၣ်မးတဘၢဘၢန့ၣ်ဒီး သးကဟံးမူဒါသ့တဝဲ နကဟံးမူဒါ, ပှၤမဲာ်သၣ်ဒ်သိးနၤန့ၣ် နကဟံးမူဒါ, နကလုၢ်အီၣ်ပှၤဖိ ကန့ၢ်လၢကျဲဒ်လီၤဟါ, နဟးအီသံး နဟးအီမ့ၤ နဟးမၤအီၣ်မၤအီမၤထီၣ်မံၤမၤထီၣ်သၣ်န့ၣ် ဘၣ်ဂီၢ်ပြးလံ, တၢ်လၢကဲထီၣ်ပှၤကညီန့ၣ် တၢ်အိၣ်မူန့ၣ် အိၣ်မူမ့ၢ်သ့နၤဟါ, ယနာ်က့ ယဲယတယွဲထီၣ်ဘၣ်နီၤ, ယဖိမုၣ်အံၤန့ၣ် ယအဲၣ်အီၤဒိၣ်ကတၢၢ်လီၤ ယတမၢလၢ နဟးမၤစိၤမၤစဲးတၢ်ယဲန့ၣ်ဘၣ်. တၢ်တဲအီၤဖါတံၢ်, နဖိမုၣ်ဒီး ပအဲၣ်အီၤဒိၣ် ပအဲၣ်အီၤအဃိန့ၣ်ဒီးတဝဲ, ဖါတံၢ်န့ၣ်ကွၢ်လီၤတၢ်တဲအီၤဖိဒိၣ်, တၢ်လၢနဟဲကွဲန့ၢ်လွဲန့ၢ်လၢမုၢ်နၤတၢ်ခံး နဟးယိညါကဲ အကဲပှၤကိးဝဲတၢ်အဲၣ်အတၢ်န့ၣ်ဟါ, တၢ်လၢတၢ်အဲၣ်န့ၣ်တမျိုးနီၤ, ဝ့ၢ်ဖဲန့ၣ်သီၣ်ညါပူၤလုလုပာ်လၢ်လၢ်န့ၣ် ပှၤလၢတမူတကိးသ့ၣ်ဒီးန့ၣ် ကသူၣ်ဂဲၤဖးကုယလီၤနၤဧၢ, ဖါတံၢ်ကွၢ်လီၤဒၣ်ဝဲ ဟဲထီၣ်တခွါခဲလၢာ်န့ၣ်, တကျီမ့ၢ်ဘၣ်နီတဂၤဒီး ကဘၣ်လၢာ်တၢ်ဟီတဝဲ, ဝ့ၢ်တဘျီန့ၣ် ပှၤဒူပရိဖိန့ၣ် ဝ့ၢ်တၢ်သီၣ်ညါပူၤလုလုပာ်လၢ် ပှၤဟဲက့ၤကွၢ်အၢ ဘၣ်ဒီးကၠီဘူၣ်ဂ့ၤဒီးအပှၤမၢ, တဘျီန့ၣ် ပှၤလဲၤတဲကျၢကဒီးအမိၢ် ပှၤလဲၤတဲကျၢကဒီးအပၢ်လံ, ပှၤမိၢ်ပၢ်န့ၣ်ဟဲက့ၤန့ၣ် အပၢ်န့ၣ်ပှ့ၤဒီးတၢ်လဲၤလိာ်န့ၣ် အမိၢ်ဒီးအပၢ်န့ၣ်, မ့မ့ၢ်လၢအမိၢ်ဒီးပှ့ၤတၢ်နကသ့ၣ်အံၤ အိၣ်ဝဲခုၣ်ခုၣ်ယုၢ်ယုၢ်န့ၣ် အပၢ်န့ၣ်ဟဲတုၤလီၤဒုး ဖီလီၤတၢ်တဲအီၤဒိၣ်ဖု မနုၤဒုးတၢ်ဂ့ၢ်တၢ်ကျိၤကဲသးလီၤ. ပှၢ်ဖုဝါက့န့ၣ် ထံၣ်ဒၣ်ဝဲသထ့မုၣ်ပှၢ် သထ့ဖုပှၢ်တၢ်အတိၢ်အနၢ်ယဲဒီးတၢ်တဲအီၤဒိၣ်ဖု, ဒီးသုဒုသုဖိဒီးမ့ၢ်သုပျၢ်လိာ်လၢမုၢ်နၤတၢ်ခံးယဲလီၤဟါ, အံၤဒၣ်ဟဲထီၣ်လၢတၢ်လီၢ်ခံန့ၣ် က့ၤဖ့ၣ်ထုးယဖိမုၣ်စုဒ်ဒုနုၤ, ဒီးသုဖိဒီးကွၢ်သိၣ်သီယဲဒီး, အပၢ်န့ၣ်ကွၢ်ဖျဲးကၢ်တဲအီၤကၠီဘူၣ်ဂ့ၤ, နမၤထီၣ်မံၤမၤထီၣ်သၣ်တၢ်လံအပၢ်တဲဟါ, ပၢ်တဲနၤဝံၤဖဲမဟါတဟါလီၤန့ၣ် နၢ်ပူၤနၢ်တ့ၤဒိၣ်ဘၣ်, နမၤဝဲဒ်အဖိယဲလဲၣ် အမၤနီတမံၤဝဲလဲၣ် တၢ်တဲအီၤ ပကွၢ်ဂ့ၤဒီး ပဟဲဃ့ကအဲၣ်ဝဲအီၤလဲၤလိာ်ဒီး, တကအဲၣ်ဝဲဒီး ပမၤဝဲယဲန့ၣ်တဝဲ, ပှၢ်နၤတဘျီန့ၣ် မ့ၢ်ဘၣ်ဃးလၢအမါဒီးသထ့မုၣ်ပှၢ်န့ၣ် ကွၢ်ထီၣ် ဒိၣ်မုၢ်ပှၢ်ဒီးဒိၣ်ဖုပှၢ်ခံဂၤန့ၣ် ကဲထီၣ်တၢ်ဒိၣ်မုၢ်ပှၢ်ဒိၣ်ဖုပှၢ် မၤသ့မၤဘၣ်လၢၤဘၣ်, တၢ်ဂ့ၢ်တၢ်ကျိၤဒီးကဲထီၣ်သးယဲဒီး, ကဲ, မ့မ့ၢ်လၢနဖိမုၣ်ဧါဒီး သးကဟံးမူဒါဒၣ်ဝဲ သးကပာ်လၢသးဒဲမုၣ်ဒၣ်ဝဲ တၢ်တဲအီၤ ဖုပှၢ်ယဲဒၣ်တၢ်ပာ်လၢဒဲမုၣ်ဒီးသ့ဝဲလဲၣ်နၤ, သုဖိခွါတပျၢ်ကျဲဒီး ကကုဒီးကွၢ်ထွဲယဖိမုၣ်တလၢပှဲၤဘၣ်ဒီး, ယဲဒၣ်ယကသံၣ်ထီၣ်မၤယၤအံၤတဝဲ ယသီကါန့ၣ်သုတဝဲ, တလိၣ်ဘၣ်သးက့ၤထွဲကွၢ်ထွဲန့ၣ်ဖိမုၣ်ဒၣ်ဝဲ, တဘျီန့ၣ် မုၢ်ပှၢ်ဖုဝါက့န့ၣ် ကွၢ်လီၤမါန့ၣ် ကဲပှၤမုၢ်ပှၢ်န့ၣ် ဆိကမိၣ်ဆိကမးယလီၤ ဆိကမိၣ်ဆိကမးယလၢမၤတဘၣ်တၢ်ဂ့ၢ်တၢ်ကျိၤကဲထီၣ်သးယဲဒီး, ပှၤဒူဖိတဝီဖိဒီးကဆိကမိၣ်ကမၣ်တၢ်ဟီ ပှၤကဟးတဲဒၣ်ပဖိမုၣ်ဒီးမံၤကဟးဂီၤလၢာ်လီၤ ဒ်လဲၣ်ဒ်လဲၣ်မ့ၢ်ဘၣ်မၤဂ့ၤမၤဝါဒီးမၤဂ့ၤမၤဝါဒီး, ပှၤတၢ်မုၢ်ပှၢ်ပူၤန့ၣ် တဲကတၢၢ်လၢကွၢ်သထ့မုၣ်ပှၢ်မံၤန့ၣ် ကဲတၢ်တဲဒိၣ်မုၢ်ပှၢ်, န့ၣ်ဒၣ်နကဲဒၣ်ပိာ်မုၣ်သးဝဲဒၣ်သးကဲဒၣ်ပိာ်မုၣ်, အဃိန့ၣ်ကြၢးလၢပကဘၣ်နၢ်ပၢၢ်လိာ်ပသး, အဃိဒီးခဲမုၢ်ဆ့ၣ်ဒီး ဟဲတလိၣ်န့ၣ်နဖိခွါသၢတၢ်တဲအီၤ, ပှၤကၠီဘူၣ်ဂ့ၤန့ၣ်နံၤလီၤကမူၣ်ကမူၣ်ကမူၣ်နၤ, ဖါတံၢ်န့ၣ်ကွၢ်တလိၣ်နံၤလီၤကမူၣ်ကမူၣ်နီတစဲးရ့, အံၤန့ၣ်ယဖိမုၣ်မ့ၢ်လဲၤအိၣ်ဒီးနၤန့ၣ်, နကဘၣ်အံးထွဲကွၢ်န့ၢ်ထွဲန့ၢ်သးမူးမူးနီၢ်နီၢ်နၤဟါ, တဘၣ်လိၣ်မၤဘၣ်ဖှီၣ်ယဖိမုၣ်အသးတဂ့ၤ, ယမ့ၢ်သ့ၣ်ညါလၢမၤဘၣ်ဖှီၣ်နမၤဆူးမၤဆါနမၤအၢမၤသီယဖိမုၣ်ဒီး, ယၤနာ်က့သ့ၣ် ယသးကွၢ်နာ်က့သ့ၣ်ဒီး ယတပျံၤတၢ်သ့ဘၣ်, နၤဒီးနကဘၣ်လဲၤ နမ့ၢ်တလဲၤယကဘၣ်လဲၤတၢ်တကပၤပၤနၤဟါ, ကဲကဲကဲ ကၠီသုတဂၤကစၢ်ယွၤကစၢ်ဃီန့ၣ် မုၢ်နၤတၢ်ခံးလံ တဘျီန့ၣ် သထ့မုၣ်ပှၢ်သထ့ပှၢ်န့ၣ် ဃ့ဝံသးစူၤဒၣ်ဒိၣ်မုၢ်ပှၢ်ဒိၣ်ပှၢ်န့ၣ် ဃ့ဝံသးစူၤဝံၤ ဃ့ဝံသးစူၤက့ၤ ဘၣ်လီၤဝဲနၢ်ဆိဒ်နၤဧၢ, ပှၤမ့ၢ်ကၠီဘူၣ်န့ၣ်ကွၢ်အံၤ အပၢ်ဒီးဘၣ်ဃ့ဝံသးစူၤမးလၢအဂီၢ်ဘၢဘၢန့ၣ်, တၢ်ပိာ်မုၣ်ဂၤန့ၣ်ဒီး အဝဲကွၢ်ဝဲတမုာ်ဒိၣ်ဒိၣ်လၢၤဘၣ်နၤဧၢ, ပှၤပၢ်န့ၣ်ကွၢ်တမုာ်ဒိၣ်လီၤနၤ, တဘျီန့ၣ် ကၠီဘူၣ်ဂ့ၤဒီးအပၢ်န့ၣ် မိၢ်ပၢ်န့ၣ် ဟဲက့ၤဒီးပှၤဒူဖိထီဘိခွဲးသးက့ၤဝဲလၢတဂၤကစၢ်ယွၤကစၢ်ဃီန့ၣ် ပှၤဟဲက့ၤတုၤန့ၣ် မိၢ်ပၢ်သိၣ်ဒီးတရီဒီး, သိၣ်နီၢ်ကသ့ၣ်နၢ်ပူၤဒိၣ်ဘၣ် ခါဒီးခီလီၢ်လဲၢ်န့ၢ်နၤလံဒီး, တဘျီန့ၣ် တၢ်တဲတၢ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ပှၤဟဲတလိၣ်ထီၣ်ဝဲတၢ်ပိာ်မုၣ်တၢ်န့ၣ်, တလိၣ်ထီၣ်ဝံၤဒီး ပှၤတၢ်တဲလၢမုၢ်ဘၣ်လီၤ ပှၤကအီၣ်မိာ်က့ၢ်ကံလီၤ. တဘျီန့ၣ် ပှၤဟဲဒီဒူၣ်ဒီထၢဒီး ကၠီဘူၣ်ဂ့ၤန့ၣ် နံၤကမူၣ်ကမူၣ်လၢသးပူၤဒိၣ်နၢၤလံမး. မ့မ့ၢ်လၢတၢ်ပိာ်မုၣ်န့ၣ် တၢ်မဲာ်နံၤမဲာ်အ့တအိၣ်ဘၣ်, မဲာ်သၣ်လီၤမှဲ, တမ့ၢ်ကွၢ်ထီၣ်ပှၤသူၣ်က့သးပှၢ်မဲာ်သၣ်တဘျီဘျီဒီး ဟ့ၣ်ဒၣ်တၢ်နံၤကမူၣ်ဟ့ၣ်န့ၢ်ဆူၣ်ယဲန့ၣ်, ပှၤဖံသးပှၢ်တၢ်အိၣ်လၢတၢ်ကတီၢ်ထဲန့ၣ်ကွၢ်အ့ၣ်ဒီး တၢ်လံၤမုၣ်န့ၣ် လီၤသးကညီၤရၤလံ, တဲဖဲနၢ်ဟူဝဲတကူၣ်သ့ၣ်န့ၣ်ယလီၤ. အ့ၣ်ဒီး တၢ်မဲာ်ကမုာ်နၢ်ကမုာ်ဝဲလဲၣ်. ကွၢ်ဝဲဒၣ် ကၠီဘူၣ်ဂ့ၤတၢ်မၤတၢ်သးတၢ်အိၣ်မူမး, သးဝဲဒၣ်သးဖိမုၣ်မ့ၢ်အိၣ်နာ်ကသ့ၣ် သးလံၤမုၣ်န့ၣ် သးဟ့ၣ်အီၤကဲဘၣ်တဝဲ. မုာ်ဝဲလၢတၢ်ကတီၢ်ထံးအၢဒီး ဟ့ၣ်အီၤကဲတဂ့ၤ တလိၣ်တဲလၢဟ့ၣ်လၢဖိမုၣ်န့ၣ် ကန့ၢ်ယၤမးယသးပှၢ်တဃ့မး က့ၣ်အီၤတကဲဘၣ် တၢ်ဒိၣ်ပိာ်ခွါဂ့ၤပျဲၢ်ဂ့ၤ တၢ်အိၣ်မူမၤသးသးယဲ အလုၢ်အပှ့ၤမ့ၢ်တအိၣ်မ့ၢ်နီတမံၤမး. ပှၤတဲဝဲသီၣ်ဖဲန့ၣ် နံၤနူၤနံၤနူၤနံၤနူၤ, တုၤလၢဒုးတ့ဒုးဖျီဝဲသးဝံၤလီၤဒီး တၢ်ပိာ်မုၣ်န့ၣ်ဘၣ်ဟဲအိၣ်ဒီးကၠီၤပူၣ်ဂ့ၤန့ၣ်, ဟဲအိၣ်လၢဟံၣ်ပူၤဃီပူၤနာ်က့သ့ၣ် တၢ်တဲဝဲဒၣ် အကစၢ်န့ၣ်သူၣ်တဖှံသးတဖှံဘၣ်. တဘျီန့ၣ်လၢဟံၣ်ပူၤဃီပူၤန့ၣ် အပျဲၢ်အဘီၣ်ဒီဒူၣ်ဒီထၢနီၢ်ကီၢ်ကီၢ်န့ၣ် တဘၣ်လိၣ်ဖံးတဘၣ်လိၣ်မၤဘၣ်. ကၠီၤပူၣ်ဂ့ၤမၢနာ်အီၤနၤဧၢ, ကၠီၤပူၣ်ဂ့ၤန့ၣ်မၢနာ်ဝဲအမါန့ၣ်, မၢဝဲဒၣ်အမါန့ၣ် စုၣ်နီၤအဆ့ဖိယာ်ဖိဆ့ကူဆ့ကၤ အပျဲၢ်မုၣ်ကမၤနာ်က့သ့ၣ်တအဲၣ်ဘၣ်. အဝဲသးထီၣ်ဝဲဒၣ်လၢအိၣ်တဘျီန့ၣ်, အပၢ်န့ၣ်ဘၣ်လဲၤဘါလီၤတၢ်ပိာ်မုၣ်န့ၣ် အမိၢ်အပၢ်အဃိန့ၣ်ဒီး အဝဲသးထီၣ်ဝဲဒၣ်လၢာ်ဃိဒီးတၢ်ပိာ်မုၣ်တဂၤန့ၣ်, တဘျီညါတအဲၣ်ဝဲလဲၣ်ဒီး, တၢ်ပိာ်မုၣ်န့ၣ် အိၣ်ဝဲဒၣ်ဖဲသထ့မုၣ်ပှၢ်ဖဲမံၤပှၢ်ပိာ်မုၣ်မံၤပှၢ်ပိာ်ခွါဟံၣ်န့ၣ်, မဲာ်ထံလီၤမဲာ်နိလီၤ, သူၣ်ဘၣ်ဖှီၣ်သးဘၣ်ဖှီၣ်နၤဧၢ. ဝါ ကစၢ်ဆိကမိၣ်နၤ, တၢ်လၢပိာ်ခွါတဂၤအံၤဒီး သးစံၣ်ပလဲၤဖဲလဲၣ် သးစံၣ်ပလဲၤနာ်က့သ့ၣ် စံၣ်ပလဲၤတန့ၢ်ဘၣ်, ဒ်အဝဲသးပှၢ်တဲဝဲဒၣ်, ဟးဆှဲးတၢ်အ့ၣ်ယီၢ်ဘၣ်တၢ်အ့ၣ်ဒုးဘၣ်ဒီးကမ့ၢ်ဒၣ်တၢ်ဝဲန့ၣ်လီၤဒီးနၤ, တၢ်အိၣ်မူဒီး တဘျီန့ၣ်မၤတဘၣ်, မ့မ့ၢ်လၢအဝၤန့ၣ် တုၤလၢအိၣ်ဒီးလၢအမါနာ်က့သ့ၣ် တၢ်အိၣ်မူဒီး သကဲးပဝးဝဲဒီးတဆီတလဲဘၣ်, မုၢ်ဝါထီၣ်န့ၣ် လဲၤအီသံး, မုၢ်ဟါလီၤဒီးဟဲက့ၤအီသံး, ဒီးမူပၠးဒီဒီနံၤ, ဟးတိၢ်ပျိၢ်တိၢ်ပျိၢ်အူလဲၤအူလဲၤ, အိၣ်ဒီးဖဲန့ၣ်ကပှဲၤဖဲန့ၣ်တလါနၤ, အမါတဲအီၤ ဖျဲးပိာ်ဖုပှၢ်ဧၢ, အံၤဒီးနၤဒ်နတမ့ၢ်လၢပှၤဖိဒံဖိသၣ်လၢၤဘၣ်, နအိၣ်ထီၣ်ဒီးနမါလံ နဟးတိၢ်ပျိၢ်တိၢ်ပျိၢ်အူလဲၤအူလဲၤ, တၢ်နတမၤအီၣ်စံးဘှါယဲတၢ်ဖံးတၢ်မၤဂ့ၢ်ကျိၤနီတမံၤဧါနၤ. အဝဲကွၢ်အမါမ့ၢ်ဟဲ, ပိာ်မုၣ်ပှၢ်, နပိာ်မုၣ်ပိာ်မၢၤ, နကျၢၤဒီးလၢတၢ်ဖံးအီၣ်မၤအီၣ်တၢ်ဂ့ၢ်ကျိၤယဲလၢဟါ, ဒ်သိးဝဲတဘၣ်လိၣ်ဖံးတဘၣ်လိၣ်မၤတၢ်နီတမံၤလၢၤဘၣ်, လီၤဘၣ်လီၢ်ကီၢ်ကျိၣ်လီၢ်ကီၢ်စ့န့ၣ် ဃ့လၢမိၢ်ပၢ်အိၣ်တၢ်န့ၣ် တပီၢ်န့ၣ် ပှၤဟ့ၣ်တပီၢ်လီၤ. ယတၢ်သူၣ်ဖှံသးဖှံလၢယအီၣ်သံးအီၣ်မ့ၤတကပၤန့ၣ် နဘၣ်လိၣ်သိၣ်သီယၤရံနၢ်ဟူဧါ. တဘျီန့ၣ် ပှၤအမါန့ၣ်တတဲလၢၤဘၣ်, ကွၢ်ကွၢ်မါမဲာ်မ့ၢ်ဆိကမိၣ်သးမတၤလီၤ နဘၣ်သိၣ်မၤသီယၤဘၣ်ဘၣ်န့ၣ်, တဲကတၢၢ်န့ၣ် ဖးပျဲၢ်စံၣ်အီၤလၢဟံၣ်ပူၤ တချုးစံၣ်အီၤပူၤန့ၣ်, အိၣ်လၢခံန့ၣ် ဆူန့ၣ်ဆ့ကူဆ့ကၤနီၤ တၢ်တဲအီၤ, တဲကတၢၢ်န့ၣ်စံၣ်လီၤဒီးလွဲ, လွဲန့ၣ်မၤတၢ်မး အမါန့ၣ်ကၠီထီၣ်ဝဲ ဝၤဆ့ကူဆ့ကၤဆ့ဖိယာ်ဖိဒီးလဲၤလီၤစံၣ်ဝဲထံကျိနံၤထံးန့ၣ်, မံၤပှၢ်ပိာ်မုၣ်န့ၣ်ကွၢ်သးကညီၤဝဲယဲ, မံၤပှၢ်ပိာ်မုၣ်ဟဲဃီၤဖြီဖြီဖြီ တၢ်တဲအီၤဖိမုၣ်နီၤ ဝံသးစူၤ မိၢ်ဒီးမိၢ်နီၢ်သ့ၣ်အဲၣ်ဒိးမၤစၢၤနီၢ်သ့ၣ်မၤတဘၣ်ဘၣ်, သးဖိခွါတဂၤဒ်တမ့ၢ်ပှၤကညီလၢအပျၢ်ကျဲဘၣ်တၢ်အံၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး အမၢနစုၣ်န့ၢ်အဆ့ကူဆ့ကၤနာ်က့သ့ၣ်ဒီး အကတအိၣ်လီၢ်ခံန့ၣ် တဘၣ်လိၣ်စုၣ်ဘၣ်, နပျဲၢ်နဘီၣ်ဒီဒူၣ် ပျဲၢ်ဘီၣ်ကစုၣ်ဒၣ်ဝဲ တလိၣ်ဘၣ်မိၢ်တဝဲဒၣ်, တၢ်ဝဲမ့ၢ်ဘၣ်ဃးလၢသးတၢ်ဟဲဝံသးတၢ်ဟဲကၠီၤဒ်သးကဲဝံသးကကၠီၤဒၣ်ဝဲ, ဒ်လဲၣ်ဒ်လဲၣ်ပိာ်ခွါတဂၤဒီး တကၠိလၢသးတၢ်အိၣ်မူပူၤဒီး သးကတိၤအီၤတၢ်တဃၣ်ညါအံၤလီၤ, ခုတဃၣ်ဒီးမီသးတတိၤလီၤလီၤတဂ့ၤ. အမံၤပှၢ်ပိာ်မုၣ်န့ၣ်ကွၢ်သးကညီၤဘၣ်ဒဲမုၣ်ယမၤတဘၣ်ဘၣ်, တၢ်မၤဒီးကမၤမုာ်အဒဲမုၣ်လၢအသးလၢအဂုၤအဂၤမၤတဘၣ်ယဲဘၣ်, တၢ်ပှၤဒီးနိမိၢ်ဝၤတၢ်ဂ့ၢ်တၢ်ကျိၤဒီး ပှၤလၢမၤမုာ်အသးန့ၣ်ဒီးကဘၣ်မ့ၢ်ဒၣ် ဒိၣ်ကဆိဆိကတၢၢ်ဒီးဘၣ်မ့ၢ်ဒၣ်အဝၤလီၤ, တၢ်မၤအဝၤတပျၢ်ကျဲဘၣ်, ဟးအီသံးအီမ့ၤဟးအ့ၣ်လိာ်သးဆိးက့သးမၤဝဲတနံၤဘၣ်တနံၤ တသီဘၣ်တသီနၤဧၢ, တဘျီန့ၣ်အိၣ်ဒၣ်ဒီးအဝၤန့ၣ် တၢ်တွဲအထီၣ်ဘးလၢ 3 လါ 4 လါယဲနၤ, ပှၢ်ဘၣ်တဂီၤန့ၣ် အဝဲနီၣ်ဒီးသးနၤဧၢ, ဂီၤခီန့ၣ် ပှၢ်ဘၣ်သးဘှီးသးကလၢာ်နၤဧၢ မူပှၢ်တူၢ်ဘၣ်ဒ်သိးလီၤဘှံးလီၤတီၤ, တဘျီလဲၤကးဝဲဖံဂိစွဲနၤ, လဲၤကးဝဲဖံဂိစွဲန့ၣ် ဖံဂိစွဲဖီၣ်လီၤကွၢ်ဃ့ဃ့န့ၣ် သ့ၣ်ညါတဘျီဃီ, တၢ်တဲအီၤတၢ်လံၤမုၣ် တၢ်အံၤနဒၢထီၣ် တၢ်တဲအီၤ, နဒၢထီၣ်တဘျီညါဒီး နဝၤဒ်ဘၣ်ဒီးမ့ၢ်သ့ၣ်ညါဒီး မ့ၢ်တၢ်အိၣ်မူကဆီတလဲအသးယၤတဲတဘၣ်ဘၣ်နၤ, မ့မ့ၢ်လၢပိာ်ခွါမူးမူးပိာ်ခွါနီၢ်ဒီး မ့ၢ်သ့ၣ်ညါလၢအမါနီၣ်ထီၣ်သးယၤဒီး ကစၢ်ဒီးကသူၣ်ခုသးခုဃးဃ့, တၢ်မၤဆၢမုၢ်လၢ်န့ၣ်နဝၤဒီး ကအိၣ်မူနီၢ်က့ၤလၢအဂ့ၤလီၤ တၢ်တဲအီၤတၢ်လံၤမုၣ် တဲကတၢၢ်န့ၣ် အမါန့ၣ်ဟဲက့ၤဟဲက့ၤလၢကျဲ ဆိကမိၣ်တၢ်ဃဲးဃဲး မ့ၢ်သးဝၤရၤ မ့ၢ်သ့ၣ်ညါသးဟၢဖၢ, သးအိၣ်ဒၣ်ဒီးတၢ်ဟုးသးသးယဲ မ့ၢ်အတၢ်သးကခုယၤ, မ့ၢ်အတၢ်အိၣ်မူသ့ၣ်မတၤကပျီယၤ, အီသံးအီမ့ၤသ့ၣ်မတၤဒီးကလီၤစှၤယၤ, တဘျီန့ၣ်ဟဲက့ၤ ဟဲက့ၤတုၤဒီးဟံၣ်န့ၣ် အဝၤကွၢ်ထီၣ်မ့ၢ်ဖျီန့ၣ် ပိာ်မုၣ်ပှၢ် လီၤမၢ်လၢဂီၤနီၢ်ကလဲၤဖျီ တဲဝဲဒၣ်အဝၤန့ၣ် ပိာ်ဖုပှၢ်ဧၢ သးကတဲနၤတၢ်ကစီၣ်လၢအဂ့ၤတမံၤတဲဝဲ, တၢ်ဒုးတၢ်ကစီၣ်လီၤဝဲ တဲတဲတဲတၢ်တၢ်, တၢ်ကစီၣ်တခါတဘျီညါ သးအိၣ်ဒီးသးဟုးသးသးလံ သးဒၢထီၣ်လံ တၢ်တဲအီၤ, ဒၢထီၣ်, ပှဲၤလီၤမ့ၢ်ဧါ, တဲကတၢၢ်န့ၣ် ဖးဖျၢၣ်တကၢထီၣ်က့ၤကစံၣ်လီၤ အမါတၢ်နကလဲၤဖျီ, ဒီးပကလဲၤအီသံးတဲဝဲ, ဒီးနကလဲၤအီသံးကလဲၣ် ဒီးတၢ်တဲအီၤပိာ်ဖုပှၢ်, အံၤဒီးပအိၣ်ဒီးပဟုးပသးဒီး ပအဲၣ်ဒိးလၢပဝၤလၢပကပၤက့ၤ, မၤမုာ်ပသးဝဲတဘျီဘျီက့ၤမၢ် တၢ်တဲအီၤ, ဘၣ်လီၤဘၣ်မၤမုာ်နသးန့ၣ်ဟါ, ဒီးအမါတဲလၢညါခီၣ်ထံးခီၣ်ဘိခီဒီး ဝဲတန့ၢ်ဒံးပှၤဘၣ်ခါဒီး, နတဲသ့မး နတဲဒ်အံၤဒ်နုၤ နဟံးကဲပီကဲ နတဲတပှၢ်တၢၢ်န့ၣ် သ့ၣ်ကၢ်ဝၣ်ကၢ်တဘျီညါအံၤဖျီ, နတၢ်ကတိၤလီၤနကစၢ်ဒီး နတမၤလၢပှဲၤ တၢ်လၢညါခီၣ်ထံးန့ၣ် တၢ်လၢညါခီၣ်ထံးလီၤ. ယအဲၣ်နၤ ယဟံးနၤ ယပီနၤ ယအိၣ်ဃုာ်ဒီးနၤန့ၣ် နဆိကမိၣ်လၢယဘၣ်သူၣ်ဘၣ်သးနၤ ယအဲၣ်နၤကဲန့ၣ်ဟါ. ယမၤလၢပှၤယမိၢ်တၢ်မုၢ်လၢ်တၢ်လီၤနဟါ, အတဲအတဲကရံ ယမိၢ်မးယပၢ်မးတီယၤတန့ၢ်ဘၣ်, နကဲယမါလီၤနကဟဲတြီလၢယၤန့ၣ် နတၢ်မၤဒီး ပှၤမၤဘၣ်ဖှီၣ်မိၢ်အဝဲအမါသးလဲၤလိာ်နာ်သ့ၣ် လၢစုတုၤလီၤခီၣ်တုၤလီၤဒီးတအိၣ်ဒံးနီတဘျီယံၤဘၣ်နၤ, ပှၤစံးစံးလီၤကၠီလီၤက့တဘိ ဖျီလဲၤအီၣ်ဝဲသ့ၣ်လၢအဝဲမ့ၢ်န့ၣ်, အမါကွၢ်ဃဲဃဲ, တၢ်လၢပိာ်ခွါအံၤကဲလီၤမၢ်, ပိာ်ခွါအံၤတန့ၢ်ဘၣ်နၤဘၣ်ခါဒီး ပှၤဟ့ၣ်လီၤသးဒီးမံဒီးဂဲၤ, မၤတူၢ်ဆူၣ်တူၢ်ဆါသးနာ်က့သ့ၣ်တူၢ်ဆါဝဲက့ၤ, တုၤလၢန့ၢ်ဘၣ်နၤဘျီဒီး တၢ်အိၣ်မူပျီလဲၤကဲမၢ်, ပှၤကညီကၢန့ၣ်အိၣ်မးနီၤနီၤ တမ့ၢ်တမ့ၢ်လၢပတဲဆါပိာ်ခွါဘၣ်ယၤနာ်က့သ့ၣ်ပိာ်ခွါအံၤလီၤ, တမ့ၢ်ဒီးအါဂၤဒီးတၢ်အိၣ်မူအါမံၤ တမ့ၢ်လၢတၢ်အိၣ်မူမ့ၢ်လိၤဘၣ်သးလၢသုတဂၤယဲဒီးဝံသးစူၤ တမ့ၢ်ယတဲအီၤသုဂ့ၢ်ယဲဘၣ်နီၤ, အကဲဒၣ်တၢ်တဲယဲလီၤ. ဝဲနၤတဘျီန့ၣ် အမါန့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်မၤဘၣ်ဘၣ်, တဘျီန့ၣ်အိၣ်ဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ် ပှၢ်ဘၣ်တဘျီဘျီန့ၣ်ဒီးတမူတကိးန့ၣ် ဟးလၢဒူပူၤလၢတဝီပူၤန့ၣ် ဟးဃ့အီၣ်ကွ့တၢ် အီၣ်ကွ့ဝံၤန့ၣ် တဟ့ၣ်ကျိၣ်တဟ့ၣ်စ့, မၤဝဲယံာ်ထီၣ်ယံာ်ထီၣ် အမါန့ၣ်အိၣ်ဒီးဟုးသးဒ့ဒ့ဒိၣ်ထီၣ် ဒ့ဒိၣ်ဒိၣ်ထီၣ်န့ၣ်, အမါန့ၣ်တၢ်တဲအိၣ်ဒီးက့ၤလၢအဖိန့ၣ်ကိးဖျဲၣ်လီၤ တၢ်န့ၣ်ဃိးလါဘျဲၣ်ဘျဲၣ်ဘူးဒီးလၢ 9 လါလံ. ဝါ ဘၣ်ဝဲဒၣ်တဟါန့ၣ် ဝဲလဲၤအီသံးဒီးတမူဒီးတကိးန့ၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ် မုၢ်ဟါတၢၢ်မုၢ်မုၢ်နီၢ်နီၢ်လံ, ကဘၣ်ဖဲလါကပီၤလီၤယလီၤနၤ. တၢ်တဲဒၣ်လၢအသမူသကိးတဖုန့ၣ် ဟဲက့ၤတုၤဖဲကျဲခွဲဘျီဒီး ဒီးတမူသကိးတဖုန့ၣ် တၢ်တဲဒၣ် က့ၤဝဲလၢကစၢ်ယွၤကစၢ်ဃီန့ၣ်, မ့ၢ်လၢကၠီဘူၣ်ဂၤန့ၣ် ဟဲက့ၤဝဲတဂၤ, ဟဲက့ၤဝဲကပံာ်ပံာ်ကပၢပၢကဘၣ်က့ၤလၢဟံၣ်ဒ်အိၣ်ဒံးဖးယံၤဖိညါန့ၣ်နၤ. ဟဲက့ၤဒီးဖဲတၢ်တဲဒၣ်သ့ၣ်ဒိၣ်ကျိၤသွါကျဲတၢ်လီၢ်ဖဲန့ၣ်တကွဲးန့ၣ်, ဖဲမၠးန့ၣ် ပှၤဟဲပၢၢ်ထီၣ်အိၣ်လွံၢ်ဂၤယဲၢ်ဂၤနၤ. ပှၤကွၢ်ဟဲ နကၠီဘူၣ်ဂ့ၤဧါ, ယၤကၠီဘူၣ်ဂ့ၤဘၣ်လီၤတဝဲ. အိ ပှၤတဲသထ့မုၣ်ပှၢ်အဖိခွါ, ပှၤကဲဒိၣ်ကဲထီအဖိခွါ တၢ်အိၣ်မူမၤသးကဲအံၤဟီ, တၢ်အိၣ်မူမၤသးကဲအံၤ နးန့ၢ်ထွံၣ်တဒုဒံးမး. တတိၢ်ဖိန့ၣ် ပှၤဟဲဃီၤဖြီဖြီဖးပျဲတီညါလဲၤသ့ၣ်န့ၣ် ရဲၣ်လီၤညါပြီ, မၤမနုၤလဲၣ်တဝဲ, မၤမနုၤလဲၣ်, ပှၤတမူတကိးတအိၣ်လၢမၤတၢ်တနၢၤဒီး, ဟဲ တၢ်ဘၣ်လိၣ်တဲအါတဲကၢန့ၣ်နၤအံၤ, ကွၢ်ပနၤတခီခါဖးယံာ်လံ. ပှၤထူတံၢ် ပှၤယီၢ်တံၢ် ပှၤယီၢ်လီၤဖဲန့ၣ် ပှၤမၤဒူးမၤဒၢညါ တူၢ်တၢ်တူၢ်တၢ်တူၢ်တၢ် ဖဲန့ၣ် ယၤဖိန့ၣ် ဖါတံၢ်ဒီးမုၢ်ဂၤအိၣ်ကဒီးခံဂၤက့ၤ, ဘၣ်ဒီးတၢ်န့ၣ်လဲၤစဲးအီၤတၢ်ခွဲးလၢမုၢ်နၤတၢ်ခံးဟဲက့ၤဝဲ, ဟဲက့ၤဟဲက့ၤဘၣ်ကျဲနီၤ ထံဝဲဝ့ၢ်ပှၤမၤဒၢၣ်မရၤလီၤ ဟဲ ကိးပသူကဘျီန့ၣ် တၢ်ပိာ်ခွါလၢန့ၣ်တဖုန့ၣ် တၢ်ဒ်လီၤမၤစၢၤ, အဝဲဟဲက့ၤတူၢ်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 ကိးလီၤ ဖျီမၤလီၤတဝဲ အဝဲတ ကွၢ်ဘၣ်ကၠီဘူၣ်ဂ့ၤမး တဘျီန့ၣ် တခံဂၤဒီမုၢ်ဝၤန့ၣ် လဲၤစံၣ်တဲကျၢၤဝဲဒၣ် သထ့မုၣ်ပှၢ်ဒီးသထ့ဖုပှၢ်န့ၣ် တဘျီန့ၣ် သထ့မုၣ်ပှၢ်ဒီးသထ့ဖုပှၢ်န့ၣ် ဟဲကံ ဟဲကံ ဟဲကံတုၤလီၤ ကွၢ်ပိာ်ခွါန့ၣ် အ့ ဒီးသူၣ်ဘၣ်ဖှီၣ်သးဘၣ်ဖှီၣ် မၤကွၢ်ဒီးသးဘၣ်ဖှီၣ်အံၤလီၤနၤဧၢ, တဘျီန့ၣ် တၢ်တဲဒၣ်မ့ၢ်ပှၤလဲၤကိးန့ၢ်ကသံၣ်သရၣ်န့ၣ် ပှၤဟဲက့ၤကၠီဝဲတုၤလီၤဒီး ပှၤကသံၣ်သရၣ်ကွၢ်လီၤဝဲ ပှၤကူစါယါဘျါ ပှၤကွၢ်လီၤ ကသံၣ်သရၣ်န့ၣ် ဂ့ၤဂ့ၤကမၤခိၣ်ယဲနၤဧၢ, ဒီးအမါတဲအီၤဖျီၣ်တၢ်တဲအီၤ ဖု ဒီးသးဝါန့ၣ် ဘၣ်ဒိနးမးတဘၢဘၢန့ၣ်ညါ, မ့ၢ်နဝၤဒ်ဘၣ်ဒီးတၢ်မုၢ်လၢ်လၢာ်ညါယလီၤနၤ တၢ်တဲအီၤတၢ်လံၤမုၢ်, နဝၤဒ်ပှၤမၤဘၣ်ဒိအနးတလၢဒ် ဘၣ်ဒီးခါဆူမဲာ်ညါဒ်ဘၣ်သ့ၣ်သ့ၣ်ဒီး အဝဲဟးတသ့ဘၣ်သ့ၣ်သ့ၣ်လီၤမး, ဘၣ်သ့ၣ်သ့ၣ်မးနီၤ, တၢ်မၤဒီးအဝဲမ့ၢ်မၤကၢမၤယဲ ပမ့ၢ်တဲဒ်လၢခံခါဒ် exercise ဟးထီၣ်ဟးလီၤမ့ၢ်ဟးန့ၢ်ဆူၣ်ဒုးဘၣ်သ့ၣ်ဒ် တၢ်မုၢ်လၢ်ကအိၣ်ဒံး ဟးထီၣ်န့ၢ်ပာ်ခီၣ်ပာ်ကဲၤစုပာ်ကဲၤ ဟးကပံာ်ကပာ်ကသ့ဒံး, မ့ၢ်တဂုာ်ကျဲးစၢးဝဲဒ်တစိၤလၢတၢ်မူပူၤဟးတသ့လၢၤဘၣ်. တဲကတၢၢ်န့ၣ် ဖုသးပှၢ်န့ၣ်က့ၤ, ဖုသးပှၢ်က့ၤဒီးန့ၣ် ပှၤမ့ၢ်ဘၣ်ဃးလၢအီၤန့ၣ် အဝဲနၢ်ဟူဒီးတၢ်ဂ့ၢ်တၢ်ကျိၤအံၤန့ၣ် ပှၤကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဃဲ က့ၤဆိကမိၣ်ဒီးတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တီၤတီၤဘၣ်တီၤအီၤ, တၢ်လၢကဲထီၣ်ပှၤကညီအံၤ သမူသကိးမ့ၢ်တအိၣ်ဘၣ်ဒီး တၢ်အိၣ်မူပူၤအံၤဒီး တမ့ၢ်လၢမၤဝဲညီတနၢၤဘၣ်မး, အံၤဖဲမဟါငၢတၢ်တနၤညါအံၤတၢ် အိၣ်ဝဲအီၤတဂၤဒီးပှၤယါတပျုာ်ထုးအဖဲန့ၣ် ဘၣ်ဒီးတမူတကိးမ့ၢ်အိၣ်ဒီးတမူတကိးမၤစၢၤသ့နၤ နၢ်လံၤဃ့တကိး နၢ်လံၤဃ့န့ၣ်, တဘျီန့ၣ်မၤတဘၣ် မ့မ့ၢ်လၢအမိၢ်ဒီးအပၢ်န့ၣ် တၢ်တဲတၢ်ကွၢ်သူၣ်ကိၢ်သးဂီၤက့ၤ အမါတဲအမိၢ်ပၢ်ဧၢ တဘျီလၢသူၣ်ကိၢ်သးဂီၤသးကအံးထွဲကွၢ်ထွဲဒၣ်သးဝးထီၣ်ဝဲတဝဲ, တဘျီန့ၣ် အမိၢ်ဒီးအပၢ်န့ၣ်က့ၤမံဝဲလၢလီၢ်ကျဲန့ၣ် မ့မ့ၢ်လၢအမါန့ၣ် မၤန့ၢ်ဝဲတၢ်က့ညူက့ညီအ့ ဂဲၤဆၢထၢၣ်န့ၣ် ဂဲၤဆၢထၢၣ်ဒီးတအါတီၢ်ယၤဘၣ် ဒီးဟၢဖၢဖးဒိၣ်တဖျၢၣ်, အဝဲလဲၤတကကဝ့ၤန့ၢ်တၢ်က့ညါန့ၣ် ထိးတူၢ်ထီၣ်န့ၢ်အဝၤလိၤဝၤယီၢ်တၢ်ပူၤလီၢ်ပူၤတ့ၢ်န့ၣ် အဝၤကွၢ်ဃီၤဃဲ ဃဲတၢ်တဲအီၤပိာ်မုၣ်ပှၢ်ဧၢ, စးထီၣ်မုၢ်တနံၤန့ၣ် ခါဆူညါန့ၣ် သးသ့ၣ်ညါလီၤသးသးလံ, သးအိၣ်ဒၣ်န့ၣ် သးမၤနၢၤမၤဃါနၤ သးမၤဘၣ်ဖှီၣ်နသူၣ်နသး, အံၤနဟံးသးမ့ၢ်တကဲ နပီၢ်သးမ့ၢ်တကဲလၢၤဘၣ်ဆိ နမၤလီၤဖးက့ၤနသးသ့သ့, နက့ၤအိၣ်ဒီးနမိၢ် နက့ၤအိၣ်ဒီးနပၢ်သ့သ့, နမ့ၢ်ထံၣ်ပိာ်ခွါလၢအဂ့ၤန့ၢ်ယၤဒီး နဟံးအီၤသ့လီၤ တၢ်တဲအီၤ. အမါကွၢ်တၢ်တဲအီၤပိာ်ဖုပှၢ်ဧၢ, တၢ်တဲန့ၣ်တဲယဲန့ၣ်တဂ့ၤ, တုၤလၢပနီၢ်ဒီမိၢ်ဝၤလီၤန့ၣ် ဂ့ၤဂ့ၤအၢဂ့ၤန့ၣ် သးပာ်လီၤသးသးလၢသးကပီၤတုၤလၢကတၢၢ်လီၤ. တၢ်မၤတၢ်အိၣ်မူပူၤဒီး ခါဆူမဲာ်ညါမ့ၢ်မၤသးကဲထီဘိဒီး ခုတဃၣ်မ့ၢ်အိၣ်ဘၣ်ဖုးဒီး သးတအဲၣ်ဒိးထံၣ်နမဲာ်သးလၢၤဘၣ်. တၢ်မၤနမ့ၢ်က့ၤဂ့ၤတၢ်ဒီးဒ်ဘၣ်သ့ၣ်သ့ၣ်န့ၣ် ပိာ်ပိာ်မုၣ်တဂၤဒ်သးပၠီလၢကသ့လီၤ တၢ်တဲအီၤ. ပှၤထိးန့ၢ်အဝၤစုခီန့ၣ် ကိးမံၤဒီဒီနၤ ဒီးဟၢဖၢတဖျၢၣ်န့ၣ် ပှၤအဝၤန့ၣ်က့ၤဆိကမိၣ်တၢ်ဃဲးဃဲးပှၤနၤ. အမါတၢ်ဒီး တၢ်ဒိၣ်ပိာ်မုၣ်ဂ့ၤဒ်တကးဘၣ် အတၢ်ဟ့ၣ်လီၤသးသပှၢ်ကတၢၢ် အဲၣ်သးသပှၢ်ကတၢၢ်လီၤမၢ်. က့ၤဆိကမိၣ်က့ၤတၢ်အိၣ်မူန့ၣ် ပှၤအိၣ်ဒီးဖဲန့ၣ်ခံသီသၢသီ တမူတကိးလၢ အဝဲတၢ်အီၣ်ဘၣ်တၢ်သ့ၣ်တဖၣ်န့ၣ် တဂၤမးတၢ်တဟဲအိၣ်သကိးဘၣ်. ဖဲအခီၣ်ထံးန့ၣ်အိၣ်ဒၣ်အမါတဂၤလီၤ. မ့မ့ၢ်လၢအမံၤပှၢ်အဝဲဒၣ်မိၢ်ဒီးပၢ်ဒီး တၢ်ဟဲကွၢ်ပဲာ်ပဲာ်တၢ်ဘၣ်ဖံးဘၣ်မၤမိၢ်ပၢ် မ့မ့ၢ်လၢအမါန့ၣ်ဟ့ၣ်လီၤသးလဲၤလိၤ, စုန့ၢ်ဒၣ်ဝၤအ့ၣ်ဝၤဆ့ၣ်နၤ ပှၢ်ကူစါယါဘျါတၢ်ပူၤလီၢ်ပူၤတ့ၢ်ဒုးဘျါမးက့နၤ, တၢ်ပူၤလီၢ်ပူၤတ့ၢ်ဘျါနာ်ကသ့ၣ်ဒီး ပှၢ်တၢ်တဲဝဲဒၣ်, ဟးထီၣ်ဟးလီၤတသ့ဘၣ်, မ့ၢ်ခံလီၤဘျါမ့ၢ်ထူၣ်ပျၢ်ဘၣ်တကၠိကၠိအတဲာ်တဘၣ်ဘၣ်နၤဧၢ, တဘျီန့ၣ်တၢ်တဲပှၢ်ကစၢ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်လၢလိၤ, ကွၢ်ဒၣ်အမါမဲာ်သၣ်န့ၣ်မဲာ်ထံလီၤ, က့ၤဆိကမိၣ်ကဒီးတၢ်အိၣ်မူပူၤ အဝဲအၢၣ်လီၤသး, စးထီၣ်မုၢ်တနံၤန့ၣ်ခါဆူညါန့ၣ် မ့ၢ်ဘၣ်ဃးသးတၢ်အိၣ်မူသကဲးပဝးဒီး သးကအိၣ်မူထီၣ်က့ၤလၢအဂ့ၤလီၤ. သးဟးမ့ၢ်သ့န့ၣ် သးကမၤလၢသးဟံၣ်ဖိဃီဖိအတၢ်သူၣ်ဖှံသးဖှံ, မ့မ့ၢ်တမူတကိးလၢသ့ၣ်တရၢဒီး တဂၤမးသးတကွၢ်ဘူးလီၤမဲာ်သၣ်လၢၤဘၣ်. ပှၢ်ခဲန့ၣ်အိၣ်အထီၣ်ဘးတနံၣ်နၤ, တနံၣ်နာ်ကသ့ၣ်ဟးဝဲတန့ၢ်ဘၣ်. ခဲန့ၣ်ဒီးအဖိအိၣ်လံ, အဖိန့ၣ်ဘၣ်လၢပိာ်ခွါဖိနၤဧၢ, ဖိန့ၣ်ဘၣ်လၢပိာ်ခွါဖိန့ၣ် တၢ်လီၤအဲၣ်ဂ့ၤမး. ခဲန့ၣ်တနံၣ်လီၤဒီးတၢ်တဲဝဲဒၣ်အမါန့ၣ်ကဲ အံၤဒုး နတၢ်ပူၤလီၢ်ပူၤတ့ၢ်ဘျါမူနီၢ်လံတၢ်တဲပှၤပူၤပှၢ်, ဂဲၤထၢၣ်ဂဲၤထၢၣ်ဂဲၤထၢၣ် နကဘၣ်ဟးလိနသးန့ၣ် မ့တမ့ၢ်တကၠိနတၢ်မူနဟးတသ့ဘၣ်. ပှၤဝဲကဆၢ ပိာ်မုၣ်ပှၢ်တဲဟး ကဲဘၣ်တဲတၢ်ကီကီခဲခဲ, ကီကီခဲခဲန့ၣ်ဂဲၤထၢၣ်, လၢညါန့ၣ်နသ့မၤဂ့ၤမၤနီၤ, လၢညါန့ၣ် တမ့ၢ်ဒၣ်ပှၤကညီနဟ့ၣ်ဆူတၢ်ညီညီဘၣ်, လီၢ်ကီမနုၤလဲၣ်မနုၤလီၢ်န့ၣ် နမၤတုၤလၢန့ၢ်လီၤတမ့ၢ်ယါ, မ့ၢ်တန့ၢ်အီၤန့ၣ် သူၣ်တမုာ်သးတမုာ်ဘၣ်, ဖလီၢ်, ခါခါအံၤနဖိမ့ၢ်ဒိၣ်ဒီးနဖိမ့ၢ်သ့ၣ်ညါန့ၣ် သးပာ်ဂဲၤဒ် လၢညါခါဒီးဘၣ်ယၤဒီး လီၢ်ကီမနုၤလဲၣ်မနုၤလီၢ်ဒီးမၤလၢပှဲၤဒီး ခါခါအံၤဒီး ကစၢ်ကဟးဂီၢ်မးမး တန့ၢ်ကဲထီၣ်ပှၤကညီပှၤဟ့ၣ်ဆူတၢ်မ့ၢ်သ့ဘၢၣ်ဘှဲၣ်န့ၣ် မဲာ်တစးယါတၢ်တဲအီၤ, ဂဲၤထၢၣ်, ပှၤမါအံၤနံၤဒီးလီၤန့ၣ် ပှၤကစၢ်ကနၣ်ဃာ် တသူၣ်ထီၣ်သးဖျိးအမါလၢၤဘၣ်, အတၢ်ဆိကမိၣ်န့ၣ် ဆီတလဲက့ၤသးလံနၤဧၢ, တဘျီန့ၣ် ပှၤဂုာ်ကျဲးစၢးလံ, ဂုာ်ကျဲးစၢးန့ၣ် ဘၣ်ပဲာ်န့ၣ် ပှၤမၤဒီးကဲထီၣ်န့ၣ် ပှၤဝဲသူၣ်ဒိၣ်သးဖျိးအကိၢ်ကဲထီၣ်နၤဧၢ, အမါန့ၣ်အံၤနံၤဒီး နတဘၣ်လိၣ်သူၣ်ဂ့ၤဖးကုရ့ၣ် လၢညါန့ၣ် သူၣ်ဂ့ၤဖးကုတဘျဲဒံးဧါတၢ်တဲအီၤဟါ, ခါခါအံၤနကစၢ်န့ၣ် နကစၢ်အဂီၢ်လီၤနီၤ တမ့ၢ်လၢပှၤဂုၤပှၤဂၤအဂီၢ်ဘၣ်, နမ့ၢ်တအဲၣ်ဒိးဟးမၤတဘၢၣ်ဘှဲၣ်န့ၣ် နတလိၣ်နဟးဘၣ်, နအိၣ်ကဲ နမံနီၤကဲန့ၣ်ကဲလံ, တပူၤအ့ၣ်တပူၤဆံၣ်ဝဲမၤနၢ်ခဲလၢာ်လီၤ. အမိၢ်ဒီးပၢ်ဟဲဒီးဖျီ တၢ်တဲအီၤဖိခွါ, နမါန့ၣ်မ့ၢ်တဲနၤဒီးကနၣ်က့ၤ, နမါန့ၣ်တဲတၢ်ဘၣ်ခဲလၢာ်လီၤ. ဘၣ်မနုၤဃိလဲၣ် စးထီၣ်မ့ၢ်န့ၣ် နမါအိၣ်လီၤနၤအံၤန့ၣ်, နမၤမုာ်နမါအသးတဘျီဘျီဧါ. နမါန့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်လၢနဃိ, မုၢ်နၤခီန့ၣ်ဘၣ်ဟီၣ်လၢနဃိ, မဲာ်ထံန့ၣ်ဘၣ်လီၤလၢနဃိ, အဒၢလံမးန့ၣ်ဘၣ်မၤတၢ်န့ၣ်, နပျဲၢ်မုၣ်မးကမၤခဲဒၣ်လၢနမါဂီၢ်နတအဲၣ်ဘၣ်, နမၢနၤမၢဖှီၣ်အီၣ်နမါန့ၣ်, မ့ၢ်နတၢ်အိၣ်မူန့ၣ်ဆိကမိၣ်သးယသ့, တၢ်တဲအီၤပၢ်တဲ နကဲထီၣ်လၢပိာ်ခွါတညါတၢ်န့ၣ်, ပှၤမိၢ်ပၢ်တဲဒီး ပှၤတကၠိဖိန့ၣ် တၢ်ဟ့ၣ်ဂံၢ်ဘါအၢ, တဘျီန့ၣ်ဂုာ်ကျဲးစၢးလံ, ဂုာ်ကျဲးစၢး, ဂုာ်ကျဲးစၢး မ့ၢ်တဲလၢဖုန့ၣ် တလါဘၣ်တလါ, တလါဘၣ်တလါ ပှဲၤထီၣ် 7 လါလီၤဒီး, ပှၤဝဲဟးညါ န့ၢ်ဘျ့ဖးဒ်သိးဒီးမုၢ်ဆ့မုၢ်ဂီၤလၢ တၢ်ပူၤလီၢ်ပူၤတ့ၢ်တအိၣ်လၢၤဘၣ်နၤဧၢ, ဝဲလီၤမုာ်မးယဲ သရၣ်တဲလၢဟးတသ့လၢၤ ဘၣ်ဆၣ်သးဂုာ်ကျဲးစၢးသပှၢ်ကတၢၢ်န့ၣ် တၢ်ဂုာ်ကျဲးစၢးမ့ၢ်န့ၣ် နမ့ၢ်ဂုာ်ကျဲးစၢးသပှၢ်ကတၢၢ်ဒီး တကဲထီၣ်ဒိၣ်ကဲထီၣ်ဆံးလီၤမးနၤ, ပှၤတုၤလၢဟးသ့န့ၣ် အဖိခွါလၢနဂၤနာ်ကသ့ၣ် တၢ်တဲဒၣ်ကိးမုၢ်ကိးပၢ်ဘၣ်ထီၣ်က့လံဧါ, ပိာ်ခွါဖိသၣ်လၢတဲဒၣ်သ့ဆိသ့ဒီးန့ၣ်, တဘျီန့ၣ် တၢ်တနံၤန့ၣ် အဝဲဆ့ၣ်နီၤဆိကမိၣ်တၢ်ဂ့ၢ်တၢ်ကျိၤန့ၣ်မဲာ်ထံလီၤ, ဆိကမိၣ်ကွံာ်လၢပူၤကွံာ်တၢ်အိၣ်မူလၢအိၣ်မူသ့ၣ်တရၢၢ်န့ၣ်ဒီး လီၢ်ကီထွဲက့ၤသပှၢ်ကတၢၢ်, ဆိကမိၣ်ဆိကမိၣ်ဒီးမဲာ်ဆှးယဲနၤဧၢ, အဃိန့ၣ်သးကဘၣ်အိၣ်မူက့ၤလၢအသီ, ကယဲၢ်မ့ၢ်သးမၤကမူၤမၤကမၣ်ဘၣ်ပှၤညီန့ၣ် သးကဟးဃ့ဝံသးစူၤက့ၤကိးဂၤဒဲးလီၤ. အဆိကတၢၢ်န့ၣ် သးကဘၣ်ဃ့ဆိဘၣ်စၢၤလၢသးမါတဂၤအံၤ, တဘျီန့ၣ်တဲဝဲအမါန့ၣ်, ကဲတၢ်တဲအီၤပိာ်မုၣ်ပှၢ်ဧၢ, ဟဲလၢတဘျးဖိနၤ, တဘျီန့ၣ်အမါန့ၣ်လဲၤလၢအအိၣ်န့ၣ်, ဘၣ်လီၤပိာ်မုၣ်ပှၢ်, ဘၣ်သးအီၣ်မနုၤလီၤ ဘၣ်သးအီၣ်မနုၤလဲၣ်မနုၤလီၤန့ၣ် ခါခါန့ၣ် သးကစၢ်ကမၤအီၤလီၤ. သးတမၢနၤနၤလၢၤဘၣ်, ဘၣ်မနုၤဃိလဲၣ် သးကွၢ်ဃီၤဃဲဃဲ ဖဲပှၤတအိၣ်လၢသးကပၤဘၣ်ခါန့ၣ် နၤတဂၤလီၤ နအိၣ်လၢယကပၤန့ၣ်, နဟ့ၣ်ဂံၢ်ဟ့ၣ်ဘါယၤ နအံးထွဲကွၢ်ထွဲယၤ, သုမုၢ်သကိးလၢအီၣ်ဘၣ်ယဘျုးအီၣ်ဘၣ်ယဖိသ့ၣ်တရၢၢ်န့ၣ်မးန့ၣ်, တမၤဘူးမၤတံၢ်ယၤတဂၤမးတဟဲပၢၢ်ထီၣ်ဘၣ်. နၤလီၤ ယမၤနၤမၤဖှီၣ်နၤ ဘၣ်ဆၣ်သနာ်က့န့ၣ် နဟ့ၣ်လီၤသးသပှၢ်ကတၢၢ်, ခါန့ၣ်သးကမၤခဲအံၤတၢ်လၢနဂီၢ်ခဲလၢာ်လီၤ. ဒ်လဲၣ်ဒ်လဲၣ်န့ၣ် ဝံသးစူၤပျၢ်ဘၣ်ယတၢ်ကမၣ်တက့ၢ်. ယကမုၢ်တနံၤဒီးခါဆူညါန့ၣ် ယကကဲထီၣ်က့ၤနဝၤလၢအဂ့ၤကတၢၢ်, ယကကဲထီၣ်က့ၤပၢ်လၢအဂ့ၤကတၢၢ်တဂၤလီၤ. အမါန့ၣ်မဲာ်ထံလီၤ. တၢ်တဲအီၤပိာ်မုၣ်ပှၢ်ဧၢ, ခါခါဒ်နပီၢ်ယၢ်နသးဒ်တစဲးခံဒံးဘၣ်, နညါဘီၣ်ဒံး. ဘၣ်မနုၤဃိလဲၣ် နမ့ၢ်မၤယဲဒ် နတၢ်ကမူၤတၢ်ကမၣ်ဒ် ပတသူၣ်ဒိၣ်သးဖျိးနမး, ပှၤတဂၤလၢဃ့ပျၢ်တၢ်ကမၣ်ဒ် ပပျၢ်န့ၢ်အီၤသ့လီၤ တၢ်တဲအီၤ. တဲကတၢၢ်န့ၣ် ကၠီဘိၣ်ဂ့ၤန့ၣ် လဲၤလၢအမိၢ်ဟံၣ်န့ၣ်, လဲၤကၠီဝဲကလီကလီဝါ, ပှၤလဲၤကလီထီၣ်ဝဲအမိၢ်အပၢ်န့ၣ် ဘၣ်လီၤဝဲအမိၢ်အပၢ်တတၢၢ်ကတၢၢ်တဘျီဘျီလၢတၢ်အိၣ်မူပူၤန့ၣ်, တဘျီကွၢ်ဒီးမိၢ်ပၢ်မဲာ်သၣ်န့ၣ် တၢ်တဲမိၢ်ပၢ်ဧၢ, ဝံသးစူၤပျၢ်ဘၣ်န့ၣ် နဖိခွါတဂၤအံၤတၢ်ကမၣ်တက့ၢ်. လၢညါပူၤကွံာ်န့ၣ် သူၣ်အိၣ်သးအိၣ်မၤကမၣ်နၤသ့ၣ်မ့ၢ်ဂ့ၤ, တသူၣ်အိၣ်သးအိၣ်မၤကမၣ်နၤဘၣ်သ့ၣ်မ့ၢ်ဂ့ၤန့ၣ် ဝံသးစူၤ သးသ့ၣ်ညါသးတၢ်ကမူၤတၢ်ကမၣ် သးတၢ်ဒဲးတိၢ်တၢ်ဒဲးဘးလံ. သးမ့ၢ်ဘၣ်တဲတၢ်ကတိၤလဲၤစးထီၣ်လၢသးနီၢ်ဆံးခါတုၤလၢသးဖိသၣ်ခွါန့ၣ် သးသ့ၣ်ညါသးသးသပှၢ်ကတၢၢ်လၢသးတမ့ၢ်န့ၣ် နသုဖိလၢတံၢ်တံၢ်နီၢ်နီၢ်လၢသုကစၢ်သွံၣ်သုကစၢ်ထံဘၣ်. ဘၣ်ဆၣ်သနာ်က့န့ၣ် နသုခဲနသုအဲၣ်ယၤဒ်သိးသုကစၢ်သွံၣ်ထံ သုပာ်သးဒ်သိးဖိခွါတံၢ်တံၢ်နီၢ်နီၢ်တဂၤလီၤ. အဃိန့ၣ် ယတကနၣ်နသုကလုၢ်ဘၣ်. တကးဒံးဘၣ်န့ၣ် သုသိၣ်သုသီယၤန့ၣ် ယနၢ်ပူၤနၢ်တ့ၤတအိၣ်ဘၣ်. လၢယလီၤဘၣ်တၢ်ကီတၢ်ခဲတုၤလၢမုၢ်မဆါတနံၤန့ၣ် သုကွၢ်ထွဲယၤလီၤ. မိၢ်ပၢ်ဧၢ, ဝံသးစူၤပျၢ်ဘၣ်န့ၣ် သးတၢ်ကမၣ်တက့ၢ် တဲဝဲဒၣ်. တဘျီန့ၣ် အပၢ်န့ၣ်ကျဲၤခိၣ်ကျဲၤကျဲၤ တၢ်တဲအဖိခွါဧၢ, နမ့ၢ်သ့ၣ်ညါလီၤသးလၢနတၢ်ကမၣ်အိၣ်န့ၣ် ပီၢ်ယၢ်လီၤနသးန့ၣ်အဂ့ၤကတၢၢ်လီၤ. အံၤန့ၣ် တၢ်ဆၢကတီၢ်လၢနဂီၢ်န့ၣ် ဒီဒူၣ်ဒံး. အဃိန့ၣ် အိၣ်မူထီၣ်က့ၤလၢအသီ, တၢ်အိၣ်မူလၢအပူၤကွံာ်လၢအတဂ့ၤဘၣ်သ့ၣ်ထီၣ်န့ၣ် ညိကွံာ်ခဲလၢာ်. အဃိန့ၣ် ပှၤကညီလၢပျၢ်န့ၣ် တၢ်ကမၣ်မ့ၢ်သ့သ့ဒီးပျၢ်, မ့ၢ်တသ့ဘၣ်ဒီးမၤတဘၣ်ဘၣ်, ဃ့ဝံသးစူၤအီၤလၢအဂ့ၤကတၢၢ်န့ၣ် တၢ်တဲအီၤပၢ်တဲ. အမိၢ်ကွၢ်အၢဒီး ဖိခွါဧၢ, တဘၣ်တၢ်နီတမံၤဘၣ်. နၤန့ၣ်နီၢ်ကီၢ်န့ၣ် လၢမိၢ်လၢပၢ်အဂီၢ်န့ၣ် နမ့ၢ်ဒၣ်ပကစၢ်သွံၣ် ပကစၢ်ညၣ် ပကစၢ်သွံၣ်ထံတံၢ်တံၢ်နီၢ်နီၢ်လီၤ. တမ့ၢ်ဒီးပဖိလၢတံၢ်တံၢ်နီၢ်နီၢ်သ့ လၢပဂီၢ်န့ၣ် ပပၢ်ဒ်သိးတံၢ်တံၢ်နီၢ်နီၢ်လီၤ. တၢ်အိၣ်မူမ့ၢ်ပျီယဲဒီးမိၢ်ဒီးပၢ်ဒီးသံမဲာ်ဘံလီၤ တၢ်တဲအီၤမိၢ်တဲ. ပှၤအဝဲကလီထီၣ်အမိၢ်ဝံၤဒီးပၢ်ဝံၤလီၤန့ၣ် ဘၣ်လီၤဒီးမိၢ်ပၢ်ဝံၤလီၤန့ၣ် ဟးဝဲလၢပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ဟးဃ့ဝံသးစူၤက့ၤဒၣ်န့ၣ် တဘျီန့ၣ် ပှၤဝးဒၣ်ကိးဖျၢၣ်ဒဲးန့ၣ် မ့ၢ်ဘၣ်ဟ့ၣ်က့ၤလၢကျိၣ်လၢစ့သ့ၣ်မတၤန့ၣ် ဟ့ၣ်ဝဲခဲလၢာ်လီၤနၤဧၢ. ပှၤတုၤဝဲမၤဝဲယဲန့ၣ် ပှၤသူၣ်က့သးပှၢ်ဒူဖိတဝီဖိတနီၤအၢ တဘျီညါကၠီဘူၣ်ဂ့ၤဒီး တၢ်အိၣ်မူပျီတလဲၤထီၣ်လံမၢ်. တဆိကမိၣ်လၢကဟဲဃ့ဝံသးစူၤအနီၤ တကဲအံၤတၢ်ဂ့ၢ်တၢ်ကျိၤတကဲတမှဲၤနာ်ကသ့ၣ် လၢကိးဃာ်ဝဲနာ်ကသ့ၣ် ဟဲဃ့ဝံသးစူၤက့ၤခဲလၢာ် တၢ်အိၣ်မူပျီလဲၤထီၣ်လံမၢ် ပှၤသူၣ်ခုသးခုပၠးခံက့ၤ. တဘျီန့ၣ် စးထီၣ်ဖဲမုၢ်တနံၤဒီးခါဆူညါန့ၣ် ဖံးအီၣ်တၢ်မၤအီၣ်တၢ်မၤစူၤဒၣ်မိၢ်ပၢ်စံးဘှါယဲန့ၣ် နကပၤနၤဧၢ. တဘျီန့ၣ် တမူတကိးထံၣ်အဖျီတၢ်တဲအီၤခွါ, အါ ထံၣ်လီၤမးလီၤမၢ်ပ့ၤဒီးဖျီအံၤ လဲၤအီၣ်သ့လၢအီၣ်မ့ၤယၤနၤ သုတဘၣ်လိၣ်ဟဲမၤဘူးမၤတံၢ်ယၤတဂ့ၤ, ယတသ့ၣ်ညါသုဘၣ်တဝဲဒၣ်. အခါန့ၣ် ယအိၣ်ဒီးယဖိယမါမူမုာ်ယုၢ်ယုၢ်လံ. လၢညါခီၣ်ထံးခီၣ်ဘိခါန့ၣ် သုအီၣ်ဘၣ်ယတၢ်ခါန့ၣ် သုဟဲကွၢ်ထီၣ်ယမဲာ်လဲၤလိာ်လီၤ. တုၤလၢယအိၣ်တဆူၣ်အိၣ်တချ့ ယမၤတသ့ယမၤတဘၣ် တထွံၣ်တဒုမးတဟဲကွၢ်ထီၣ်ယမဲာ်သၣ်လၢၤဘၣ်. ပှၤမၤစၢၤန့ၣ်အိၣ်ယမါဒီးယဟံၣ်ဖိဃီဖိလီၤ. တဘျီညါအံၤ တမူတကိးတလီၢ်ကီၢ်လၢၤဘၣ်. တမူတကိးတအိၣ်သ့ၣ်ဘၣ် ယကအိၣ်မူသ့လီၤမၢ်တဝဲ. တမူတကိးကွၢ်အၢ ကၠီထံသးနၤဧၢ, ဘျီတမူတကိးထွဲအၢတၢ်ကါဃၢၤန့ၣ် တဘျီန့ၣ် စးထီၣ်ဖဲမုၢ်တနံၤခါဆူညါန့ၣ် ကၠီဘူၣ်ဂ့ၤန့ၣ် အိၣ်မုာ်ဆၢဃုာ်ဒီးအဖိဒီးအမါဒီးအမိၢ်ဒီးပၢ်န့ၣ် မၤန့ၢ်အီၣ်ထီၣ်ကဲထီၣ်သထ့ဖးဒိၣ်ဒီးဒူသဝီဒိၣ်ထီၣ် ဒီးဟးမၤစၢၤဒီးပှၤဒူဖိသဝီဖိ ပျံၤထီၣ်ဖၠးပျံၤထီၣ်တရီၤ. အဃိန့ၣ် တၢ်အိၣ်မူပူၤတဘျီညါန့ၣ် ပှဲၤဒီးတၢ်သူၣ်ဖှံသးဖှံဒီး အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢကၠီဘူၣ်ဂ့ၤ ကၠီဘူၣ်ဂ့ၤနီၤ, တၢ်တဲဖျၢၣ်ဒုးဘၣ်သ့ၣ်သ့ၣ်ဒီးကဘံဘူတစဲးဖိ, ယတၢ်ဒုးယတဲဒၣ်မ့ၢ်အဝဲကလဲၤတၢ်ခိၣ်ခိၣ်ခံခံ ခိၣ်ခိၣ်ခံခံ မ့ၢ်သုကနၢ်ပၢၢ်ယၤတဲတဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး တၢ်တဲလၢတမုာ်ထန့ၢ်တၢ်ဘၣ်, တမုာ်ထန့ၢ်တၢ်ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်ဒိတၢ်တဲာ်ဒုးဟ့ၣ်ဝဲသ့ယနၤနီၤ, မ့ၢ်ဟ့ၣ်နသုသ့လၢကျဲဒုးတဲတဘၣ်ဘၣ်. အဃိန့ၣ် တၢ်လၢဟ့ၣ်ဝဲတၢ် ပကတဲမးတၢ်ဒိတၢ်တဲာ်ဒုး ဖိဒုး ဖိဒံဖိသၣ်ဒုး ပဒံၣ်ပဖိဒုး ပကစၢ်အဲၣ်လီၤ. ပကဘၣ်သိၣ်လၢအလီၢ်လီၢ်ယဲ, မ့ၢ်တဘၣ်ဒီးပကဘၣ်တဲ, တဲမ့ၢ်တန့ၢ်ဒီး ပကဘၣ်မၤဆါဘ့ၣ်တစဲးတမှဲး, ပကစၢ်ဖိဒုးတမ့ၢ်ပမၤဆါဘၣ်တုၤလၢစုတိာ်ခိၣ်ကၢ်ညါဒုး အုၣ်လၢအုၣ်လါဒုးတမ့ၢ်ယဲဘၣ်, မၤဆါဘ့ၣ်ဖဲဖိသၣ်ကပျံၤတၢ်အဂီၢ်ဒီး လၢခါဆူမဲာ်ညါကစၢ်တၢ်အိၣ်မူအဂီၢ်လီၤမးနီၤနီၤ. မ့တမ့ၢ်ဒီးခါဆူမဲာ်ညါတၢ်အိၣ်မူန့ၣ် ဟးဂီၤ, ဟးဂီၤဒီးသူၣ်ဘၣ်ဖှီၣ်သးဘၣ်ဖှီၣ်လဲၤဃုာ်ဒီးဟံၣ်ဖိဃီဖိလီၤ. အဃိတမူတကိးနာ်က့သ့ၣ်ဒီး ဘၣ်ကွၢ်နာ်က့သ့ၣ် ကွၢ်ပီကွၢ်ပီ ဒ်သိးနာ်က့သ့ၣ် ပိာ်မုၣ်တနီၤနာ်က့သ့ၣ်ဒီး ကဟံးဖိဟံးဝါတနီၤပိာ်ခွါခါ ဟဲမၤဂ့ၤမၤဝါသးအိၣ် ကန့ၣ်အိၣ်ဒီဒူၣ်မးထံၣ်ဘၣ်က့ၤ နၢ်ဟူဘၣ်က့ၤ, တၢ်မၤတမ့ၢ်လၢလဲၤခီဖျိဘၣ် တၢ်မၤထံၣ်ဘၣ်ဒီဒူၣ်မး တၢ်လၢ Facebook ပူၤ social media ကဲ နထံၣ်ဘၣ်တၢ်အါမး. အဃိန့ၣ်ဒီး မ့ၢ်သုထံၣ်ဘၣ်က့ၤလီၤ သုတိၢ်ဘၣ်က့ၤလီၤ, မ့ၢ်တၢ်တဲဖျၢၣ်မုာ်ဧါ တမုာ်ဧါ ဒီးသု comment ဖဲတၢ်ဖးလၢ်သ့နီၤ ဒီပုၢ်ဒီဝဲၢ် အဲၣ်ဒိးသ့ၣ်ညါယဲ. ဒ်လဲၣ်ဒ်လဲၣ်ဂ့ၤဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲယပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.